ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ သုကပှဲၤဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. တနံၤညါအံၤန့ၣ် Rain Gold အဖိဒိၣ် ကတဲဂုာ်နသုတၢ်တဲဖိတယုၢ်န့ၣ်လီၤ. အတၢ်တဲဖိတယုၢ်အံၤန့ၣ် အခိၣ်တီမံၤမ့ၢ်ဝဲဒၣ်လၢ မူစိတၢ်လဲၤကီးန့ၣ်လီၤ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, ဝံသးစူၤဟ့ၣ်ဂံၢ်ဟ့ၣ်ဘါဘၣ် Rain Gold အဖိဒိၣ် အတၢ်တဲဖိတယုၢ်အံၤနီၤ. ကဲ, မ့ၢ်ဒ်န့ၣ် ပကစးထီၣ်လဲၤလၢပတၢ်တဲန့ၣ်လီၤ. အခဲအံၤ ယကတဲပျးပှၤဒိကနၣ်တၢ်ဖိလၢ မူဆိဖးလဲၢ်ကွၢ်တၢ်လၢပျၢၤ, တၢ်တဲလၢပျၢၤဘၣ်နီၤ, အိၣ်ဝဲဒၣ်ဒီး မူဆိဖးလဲၢ်ကွၢ်တဂၤ, အီၤန့ၣ် အဖိအလံၤတအိၣ်ဘၣ်, အမါစ့ၢ်ကီးတအိၣ်ဘၣ်, အိၣ်လီၤတၢၤဝဲတဂၤလီၤ, အဆွေမျိုးစ့ၢ်ကီးတအိၣ်ဘၣ်. အဃိန့ၣ် အဝဲအိၣ်လၢနံၤခိၣ်ပှၢ်လၢ်ကျါလီၤ, အိၣ်ဒီးသဝီဖိတဖျၢၣ်, သဝီဖျၢၣ်န့ၣ် တဒိၣ်ထဲန့ၣ်တၢၤဘၣ်. သဝီဖျၢၣ်န့ၣ် ဟံၣ်ခိၣ်ကအိၣ်အါကတၢၢ်ဖဲ ခွံဖျၢၣ်ဖျၢၣ်ဆံဖဲန့ၣ်လီၤ. ဒီးအဝဲကဲပှၤတဂၤလၢဃုအီၣ်တၢ်မုာ်, အအိၣ်လၢပှၢ်ပူၤန့ၣ်လီၤ. ဖဲလူၤ ဖဲအဝဲကလဲၤလၢပှၢ်ပူၤန့ၣ်မး, ဒီးအဝဲဟးဒီး အသကိးအိၣ်ဒီးတဂၤယဲ, အဝဲရ့ဒီးအသကိးတဂၤ, အသကိးန့ၣ် တၢ်ကိးမံၤလၢဖုလ့ၤခိၣ်လီၤ. ဖဲအသ့ပျးလီၤသးခံဒီး လဲၤလၢပှၢ်ပူၤန့ၣ်, လဲၤလဲၤလဲၤ အိၣ်ဒီးပှၢ်တဘ့ၣ်, လဲၤတိဝဲပှၢ်တပှၢ်ဒီးလဲၤဝဲ, ဒီး တုၤလၢလဲၤတုၤဘျီဒီး မုၢ်လီၤယဲၢ်ယၤလံ ဘၣ်ဖဲ 1 နၣ်ရံၣ် 2 နၣ်ရံၣ်ဒၣ်န့ၣ်, ဘျီဒီး ကလူၤဃုကတဲာ်ကတီၤထီၣ်ပာ်တၢ်, ကတ့ဒၣ်ဝဲ ဒဲဖိကၠီလၢသ့ၣ်ခံန့ၣ်, ဒီး တ့ဒၣ်ဝဲလူၤဃုဝဲဒၣ်ဝံၤခဲလၢာ်ဘျီဒီး တ့ဒၣ်ဝဲဒဲဖိကၠီ လၢသ့ၣ်ခံလီၤဒီး မ့ၢ်လၢအသကိးတဂၤန့ၣ် လဲၤထီၣ်အိၣ်ခိးပာ်စၢၤဆိအီၤလၢသ့ၣ်ခံလံ. အဝဲအီၤဒီး ကွဲးလီၤပာ် အဝဲမၤလီၤပာ်ဝဲ တၢ်လၢအကဘၣ်မၤဝဲန့ၣ်, အဝဲတိၤလီၤကရံၣ်ပျဲဝဲစံကွီၤန့ၣ်, မၤပာ်ဝဲကဲလီၤ တၢ်အၢတၢ်သီဟဲမၤအီၤတန့ၢ်ဘၣ်န့ၣ်, ဒီး မၤဝဲဝံၤလီၤဒီး က့ၤဒၣ်ဝဲလၢ ဒဲဖိကၠီခံန့ၣ် က့ၤဒၣ်ဝဲလၢသ့ၣ်ခံန့ၣ်, လီၤဒီး အသ့ၣ်အိၣ်လီၤဘၣ်အံၤမုၢ်, မုၢ်လီၤယဲၢ်ယၤယဲၢ်ယၤဘျီဒီးမုၢ်ဟါ, တုၤလၢမုၢ်ဟါဘျီဒီး အိၣ်ခိးဝဲဆၣ်ဖိကီၢ်ဖိန့ၣ်, အိၣ်ခိးဝဲလီၤဒီး လၢမုၢ်ဟါလီၤယီၤယီၤထီၣ်လီၤဒီး နၢ်ဟူဝဲတၢ်ဟဲသီၣ်, နၢ်ဟူဝဲတၢ်ဟဲသီၣ် ပြး ပြး ပြး, လီၤဒီး အသ့ၣ်ဆဲးထီၣ်နၢ်ကု, ဆဲးထီၣ်နၢ်ကုဘျီက လူၤဃုကွၢ်ဝဲ, လူၤဃုကွၢ်ဝဲဘျီဒီး တထံၣ်ဝဲတၢ်နီတမံၤဘၣ်, တထံၣ်ဝဲတၢ်နီတမံၤဘၣ်ဘျီ အိၣ်ဒီးတဖျၢၣ်ဖိလီၤ, ဆ့ၣ်နီၤတဲသကိးတၢ်, တဲသကိးတၢ်ဖဲသ့ၣ်ခံန့ၣ်, အိၣ်အိၣ်အိၣ်တကၠိၢ်ဖိလီၤဒီး တၢ်ဟဲသီၣ်ဒီး ပြး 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 လီၤဒီးတဲဝဲ, ဘျီဒိၣ်ဖုဖးလ့ၤခိၣ်န့ၣ်တဲအီၤ, ဒိၣ်ဖု, မ့ၢ်နၢ်ဟူတၢ်မံၤမံၤဧါ, မ့ၢ်လၢ ဒိၣ်ဖုဖးလဲၢ်ကွၢ်ဒီးတဲ, သးနၢ်ဟူမး, နဖဲမုၢ်ကီၤယလူၤဃုကွၢ်ယတထံၣ်ဒီး, အတဲဝဲ, ဖဲမုၢ်ကီၤယနၢ်ဟူတၢ်ဃးကဲအီၤတၢ်ခီၣ်ခံခီဟးသီၣ်န့ၣ်လီၤ, တၢ်ခီၣ်ခံခီဟးသီၣ်ဘျီ အဒိၣ်ဖုဖးလဲၢ်ကွၢ်ဒီး တဲဝဲ, ဘၣ်နီတမံၤဘၣ် အိၣ်ခိးကနၣ်ကၠိၢ်ဖိလီၤ, အိၣ်ခိးဝဲန့ၣ်, အိၣ်ခိး, အိၣ်ခိးအိၣ်ခိးလီၤဒီး တၢ်ဟဲသီၣ်, ဟဲသီၣ်ဒီဒူၣ်နၤ တၢ်ဟဲသီၣ်ဒီဒူၣ်ကဆၣ်ဖိကီၢ်ဖိန့ၣ်, တၢ်ခီၣ်လွံၢ်ခီမး, ဟဲသီၣ်လီၤဒီး ထံၣ်ဝဲလၢ ထံၣ်ဝဲလၢထိးမံၤသ့ၣ်ဧါ ဆီမံၤသ့ၣ်ဧါ, တြဲၤဧါ, လီၤဒီး ကွၢ်လီၤဝဲလီၤဒီး ကွၢ်ဖဲဘၣ်သးခးဝဲတဒုဒု, ကွၢ်လီၤဝဲလီၤဒီး လူၤဃုဝဲလၢအကျါတဒု, ကွၢ်ဖဲ အဂ့ၤမး ဖဲကအီၣ်ဝဲဘျဲၣ် တဝီဖျၢၣ်ပူၤအီၣ်ဝဲဘျဲၣ်န့ၣ်, ဒီးကွၢ်လီၤဝဲတၢ်ဒုးဒုးဘၣ်ဒုဘၣ်ဒ့လီၤ, ခးလီၤဝဲ, တၢ်, ဘျီဒုးဖဲန့ၣ် မ့မ့ၢ်လၢတြဲၤဒုးနီၤ ရ့လီၤဝဲဖဲန့ၣ်, အသ့ၣ်ခးအီၣ်ဝဲတြဲၤ, တၢ်တဝီဖျၢၣ်နီၤ ပှၤအီၣ်တြဲၤညၣ်ဝံၣ်, ဘျီဒုးခးဝဲဝံၤလီၤဒုး, ကစံၣ်လီၤဟံးဝဲလၢမုၢ်ဟါ, မုၢ်ဝါထီၣ်မး ဘျီဒုးဖဲန့ၣ်, အဝဲ, အသ့ၣ်မံဝဲန့ၣ်, မၤဝဲလၢကမၤတဒုဂီၢ်လီၤ, လၢတဝီဖျၢၣ်ပူၤပှၤအီၣ်ဝဲဘျဲဝါ, ဘျီဒုး, အသ့ၣ်မံဝဲန့ၣ် မံသကိးဝဲခံဂၤန့ၣ်, ဒီးမံဝဲဘျီဒုး, တုၤလၢမုၢ်ဝါထီၣ်ဘျီဒုး, ဟိးဆၢထၢၣ်ဝဲန့ၣ် ဟိးဆၢထၢၣ်လီၤစံၣ်လီၤဝဲလၢတၢ်ဖီလာ်ခံဂၤန့ၣ်, စံၣ်လီၤဝဲလီၤဒုးကွၢ်ဝဲလၢခိၣ်ဃၢၤန့ၣ်, ကဲသိးတၢ်ဟးတရံးအသ့ၣ်ဒဲ, ကဲအစံကွီၤတကိး ထံၣ်ဝဲတကနဲၣ်တၢ်ခီၣ်လီၤ, တၢ်ခီၣ်ဂၤန့ၣ် တမ့ၢ်ကၠီပှၤကညီခီၣ်ဘၣ်, အခီၣ်အိၣ်သၢဘိန့ၣ်, ဟးဝဲခီၣ်တပၤလီၤ, ခီၣ်ပၤလီၤဒုး, ဘျီကွၢ်ထံဒၣ်အသကိးဖးလဲၤခိၣ်န့ၣ်, ပျံၤထီၣ်တၢ်ကယီယီအံၤ, အကွၢ်ထံဝဲ, တၢ်ခါအံၤကဲထီၣ်ယမနုၤလဲၣ် အဝဲကးသကိး, ဒိၣ်ဖုဖးလဲၢ်ခီန့ၣ်, ဖးလဲၢ်ခီတဲအီၤ, တၢ်တခါအံၤ ယတလဲၤခီဖျိဘၣ်နီတဘျီဘၣ် ယတကျၢၤယဘၣ်, အဒုး အသ့ၣ်မၤဝဲကိးလီၤဘျၣ်လီၤဝဲ, အတြဲၤတဒုန့ၣ်, တြဲၤတဒုန့ၣ်ဘျီဒုး, ကၠီၤထီၣ်က့ၤဝဲလၢတဂၤလၢ, ကၠီၤဝဲန့ၣ်န့ၣ်ဘျီ က့ၤလီၤဝဲလၢတဝီပူၤ, က့ၤလီၤ, က့ၤ, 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 က့ၤလီၤဝဲတကၠိလီၤ ကွၢ်ကၠိတဝီဖျါလံ, ပမ့ၢ်တဲလၢဖုၣ်ဘျီ က့ၤလီၤတုၤဝဲလၢတဝီပူၤန့ၣ် တုၤလၢတဝီပူၤလီၤဒီး, အသ့ၣ်ဟးနီၤလီၤဝဲဟံၣ်တဖျၢၣ်, တကပၤဂီၢ်တကပၤဂီၢ်မၤလီၤဝဲ, တၢ်ဟံၣ်ခိၣ်အိၣ် 10 ဘျဲၣ် 11 ဖျၢၣ် 12 ဖျၢၣ်ဖဲန့ၣ်လီၤ ဘျီဒုးနီၤလီၤဝဲကူ, ဘျီပမ့ၢ်တဲဖဲန့ၣ်ဘျီဒုး မ့ၢ်လၢအဒိၣ်ဖုဖးလဲၤခိၣ်အီၤဒီး ဟဲက့ၤဝဲလၢဟံၣ်န့ၣ်, တဲဝဲတဲလီၤသး, အသ့ၣ်ဆ့ပာ်လီၤသးမး, လၢ မုၢ်အိၣ်ဘှံးပူၤလီၤမး, ကလဲၤဒီးဝဲတဘျီဒီး, ကလဲၤဒီးဝဲဖဲတၢ်လီၢ်လီၢ်လီၢ်တီၤန့ၣ်, တုၤလၢမုၢ်ဘၣ်လီၤဘျီ က့ၤဝဲတဂၤလၢဟံၣ်တဂၤလၢဟံၣ်န့ၣ်, က့ၤတုၤလီၤဒီး, မ့ၢ်လၢအဒိၣ်ဖုဖးလဲၤခိၣ်အီၤဒုးအိၣ်ဒီးအမါ, အဃိန့ၣ် ဒုးအီၣ်ဝဲအါကဲ မ့မ့ၢ်အီၤဒုးအိၣ်တဂၤကဲကဲ အီၣ်တၢ်တလၢထဲန့ၣ်ဘၣ်, အီၣ်ဝဲတနီၤလီၤ, တကဲလီၤ ဘျီဒီး, ပမ့ၢ်တဲလၢဖုၣ်, ဘျီတုၤလီၤဒၣ်လၢမုၢ်အိၣ်ဘှံးပူၤလီၤလံ, တုၤလီၤလၢမုၢ်အိၣ်ဘှံးပူၤလီၤလီၤဒီး, အသကိးတဂၤန့ၣ်ဟဲဟးလၢအိၣ်, အသကိးတဂၤန့ၣ်ဟဲကိးဒီးအဖိတဂၤ, အဖိတဂၤန့ၣ် တၢ်တတဲဖျါမံၤဘၣ်, ဘျီဒီး, အသ့ၣ်တဲသကိးတၢ် တဲသကိးတၢ်ဘၣ်ဃးလၢကလဲၤဃုအီၣ်တၢ်အဂ့ၢ်, ကလဲၤလၢပှၢ်ဖဲအလဲၤဝဲ မဟါတနံၤတဘ့ၣ်န့ၣ် ဒီးအကလဲၤဝဲဒီးတဲသကိးတၢ်ဘျီဒီး အဖိတဂၤန့ၣ်, အဖိတဂၤကဘၣ် 14, 15 ကဘၣ်ဘၣ်လၢန့ၣ်လံ, ဒိၣ်ထီၣ်ကယီယီအံၤလံ, ဒီးတဲအပၢ်လၢသးကလဲၤပၠးသုခံ, သးအိၣ်လၢဟံၣ်တၢ်ကၢၣ်တၢ်ကျိၤ သးအိၣ်တမုာ်ဘၣ် သးအိၣ်ဒီးသးမိၢ်, သးကလဲၤပၠးသုခံ ဒိၣ်ဖုဖးလဲၤခိၣ်န့ၣ် တမၤဖိအဂၤအါယံၤဘၣ် မၤဝဲဖဲတဂၤအံၤလီၤ. အဃိန့ၣ် အဖိတဂၤန့ၣ်ဒုး ကမၤလိထီၣ်ဝဲ, ကမၤအါထီၣ်ဝဲတၢ်လဲၤခီဖျိအဃိန့ၣ်, တဲအဖိလၢ နမ့ၢ်ဘၣ်သးလဲၤဒီးလဲၤဧါ, သးကလဲၤယုာ်နၤ, သးကလဲၤဒီးန တံၤဖးလဲၢ်ကီ, အဖိဒုးသူၣ်ခုသးခု တၢ်ပကဘၣ်သးလဲၤဝဲ အိၣ်လၢဟံၣ်, အိၣ်တဂၤဒုးအိၣ်တမုာ်ဘၣ်, ဒီးတုၤလီၤဒုးက့ၤ မုၢ်ဝါထီၣ်ဒီးတဝီၤဒီးဘျီဒုးက့ၤကတဲာ်ကတီၤထီၣ်ပာ်သးတၢ် ကျိချံပှၤသၣ်မ့ၢ်လၢအဖိတဂၤန့ၣ်ဒုး ဒိၣ်ဖုဖးလဲၤခိၣ်န့ၣ် တမၤန့ၢ်အကျိနီၢ်ခိၣ်ဘၣ်, တမၤန့ၢ်အကျိနီၢ်ခိၣ်ဘၣ်အဃိန့ၣ် လဲၤကၠီၤဝဲချံကွၢ်န့ၣ်, လဲၤကၠီၤဝဲချံကွၢ်လီၤဒုး အသ့ၣ် ဒီးဒီဖိပၢ်ခံဂၤန့ၣ် လဲၤဝဲလၢဒိၣ်ဖုဖးလဲၢ်ကီၢ်ဖိန့ၣ်, လဲၤဝဲလၢဖးလဲၢ်ကီၢ်ဖိလီၤဒုး, တုၤလၢလဲၤတုၤလီၤဒုး ဒိၣ်ဖုဖးလဲၢ်ကီၢ်ဒုး အိၣ်ခိးလီၤပာ်စၢၤသ့ၣ်ခိၣ် လၢဃီထီၣ်နၤလံ, ဒီးကလဲၤဝဲလၢပှၢ်ပူၤနီၤ, လီၤမုၢ်လီၤလဲၤဝဲန့ၣ် လဲၤလဲၤလဲၤ ပမ့ၢ်တဲအိၣ်တကၠိဖိလီၤဒုး လဲၤတုၤလီၤနၤ, လဲၤတုၤလီၤဒုး ကွၢ်ထီၣ်ဝဲဒဲဖျၢၣ်န့ၣ်ဒုး မ့ၢ်အိၣ်ဒုးအိၣ်ကစီၤဒုးအိၣ်သ့နၤ, နအံၤဒုး အသ့ၣ်ဟဲအိၣ်တဘျီန့ၣ်ဒုး ဟဲဝဲခံဂၤလီၤ, ဟဲတၢ်တဘျီလီၤဒုး ပၢ်ဒီး အဒိၣ်ဖုဖးလဲၤခိၣ်အဖိအဃိန့ၣ် ကတ့ဒိၣ်ထီၣ်ဝဲစဲး လဲၤထီၣ်လၢအဒဲဘျီဒုး ရိၣ်လီၤက့ၤဝဲ, ရိၣ်လီၤက့ၤဝဲလီၤဒုး အမၢအသကိးတဂၤန့ၣ် လူၤဃုန့ၢ်အသ့ၣ်လၢကတ့ထီၣ်ဝဲတၢ်ဂီၤ, ဘျီဒုး တ့ထီၣ်ဝဲ, တ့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  မုၢ်ဘၣ်လီၤ 2 နၣ်ရံၣ် 3 နၣ်ရံၣ်ဘျီ မုၢ်လီၤယဲၢ်ယၤလံ, ဘျီဒုး တ့ထီၣ်ဝဲဝံၤလီၤဒုး အိၣ်လၢတၢ်ဖီလာ်ဒုး အသ့ၣ် အသကိးတဂၤန့ၣ် အဖိဒုး အဒုးဖီဝဲဒၣ်မး, ဖီတၢ်ဘၣ်အံၤလံ တၢ်ဝဲ 15 နံၣ် 16 နံၣ်ရၢန့ၣ်လီၤ ဖီတၢ်ဘၣ်မုာ်မုာ်နီၢ်နီၢ်လံ. တုၤလၢဖီတၢ်ဝံၤလီၤဒီး အသ့ၣ်ကအီၣ်သကိးမး, ဒီးဝဲလီၤဝဲဝံၤလီၤဒီးအီၣ်ဝဲန့ၣ် မ့ၢ်တဲလၢဖုအီၣ်ဝဲဝံၤလီၤဒီး မ့ၢ်လၢအဒိၣ်ဖုဒီးအဖိခံဂၤန့ၣ် ထီၣ်ဝဲလၢသ့ၣ်ခံ, ထီၣ်ဝဲလၢသ့ၣ်ခံလီၤဒီး မ့ၢ်လၢအဒိၣ်ဖုဖးလဲၢ်ကီၢ်ဒီး အိၣ်လၢတၢ်ဖးလၢဒ်သိးအမၤညီနုၢ်ဝဲအသိးန့ၣ် အမၤဝဲလီၤ. အကဝီၤလီၤဝဲဒီးဆံတကဝီၤ လီၤဒီးက့ၤထီၣ်ဝဲလၢသ့ၣ်ခံ, က့ၤထီၣ်ဝဲလၢသ့ၣ်ခံလီၤဒီး မုၢ်လီၤယဲၢ်ယၤယဲၢ်ယၤလီၤဒီး မုၢ်ဟါ ဘၣ်ဖဲလူၤဆ့ၣ်မၤဆ့ၣ်န့ၣ်, ဘၣ်ဖဲလူၤဆ့ၣ်မၤဆ့ၣ်လီၤဒီး ကၢ်အိၣ်လၢသ့ၣ်ခံန့ၣ် အိၣ်လၢသ့ၣ်ခံသၢဂၤန့ၣ်လီၤဒီး အိၣ်ဒၣ်ဒီး သၢဂၤဒီး ဟိဟိပျီပျီအံၤလၢ အိၣ်မုာ်မုာ်နီၢ်နီၢ်လီၤ. ဘၣ်မံနီၤ တဲသကိးတၢ်, မ့ၢ်လၢအဒိၣ်ဖုတဂၤန့ၣ် ဖိဒီးမံတန့ၢ်ဘၣ် တဲမံညီနုၢ်ဝဲလၢပှၢ်ပူၤဘၣ်အဃိန့ၣ် မံတန့ၢ်ဒိၣ်ဒိၣ်ဘၣ်. အသူၣ်ဒ့ဒီသးဒ့ဒီအပျံၤယါယီၤယီၤအံၤမး, အတလဲၤခီဖျိဘူၣ်ဘၣ်ဝဲဘၣ်အဃိန့ၣ် ဘျီဒီးတုၤဖဲန့ၣ်ဘျီ အသ့ၣ်သ့ၣ် တဲသကိးတၢ် တဲ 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 တဲဘျီဒီး မ့ၢ်လၢအဒိၣ်ဖုတဂၤဖိဒီး မံတန့ၢ်တယ့ၢ်ဘၣ်. မ့ၢ်လၢအဒိၣ်ဖုဖးလံာ်ခိၣ်ဒီးတဲအဖိ, ဒီးနတမံဒံးဧါ, မုၢ်ဟါထီၣ်ကယီယီလံ. ပၢ်သးမံတန့ၢ်ဘၣ် သးတဟဲညီနုၢ်ဝဲကဲ, သးတူၢ်ဘၣ်ယၤ တၢ်မံတထီၣ်သးဘၣ်. ဘျီအိၣ်ခိးကွၢ်ဝဲ, အိၣ်ခိး, ဘျီအဖိဒီးတၢ်, အဖိဒီး သွံၣ်ကၢ်ထံကၢ်ဃီန့ၣ် မံတန့ၢ်ယ့ၢ်ဘၣ်. ဘျီဒီး အကလၤဒီး အတဆူၣ်ဒံးဘၣ်မး, တလဲၤခီဖျိဘူၣ်ဘၣ်ဝဲဘၣ်. ဘျီဒီးမ့ၢ်လၢအဒိၣ်ဖုဖးလဲၢ်ကီၢ်ဒီး တဲဝဲ နဖိမ့ၢ်တဘၣ်သးမံဒံးဘၣ်ဒီး အိၣ်ဆၢဒၣ်ဝဲ. ဘျီဒီးအိၣ်ခိးတၢ်တကၠိဖိဘျီဒီး ကဲအတၢ်ဟဲသီၣ်န့ၣ် ပရး ပရး, ကဲအခီၣ်န့ၣ်အိၣ်သၢပၤ, ကဲဟးပျးလီၤသးခံမး, အိၣ်ကနၣ်ထံဝဲဒီးဖၠါ, ဘျီဒီးလူၢ်အယံၤန့ၣ် ကဲဝဲတၢ်မ့ၣ်အူဟဲသီၣ်, မ့ၣ်အူဟဲ, လွံၢ်ခံယဲၢ်ခံ, ဝဲဟဲကၠီၤတစိခံန့ၣ်, ဘျီဒီး ကွၢ်ကၠိဝဲအ့ၣ် မ့ၢ်လၢအဖိတဂၤဒီး ထံၣ်လၢပှၤခူပှၤကညီဟဲလီၤဒီး သူၣ်ခုသးခုလီၤယဲလီၤ, အတပျံၤတၢ်ဒိၣ်ဒိၣ်လၢၤဘၣ်မး, ကွၢ်ဘျီဒီး အိၣ်ခိးအိၣ်ခိးအိၣ်ခိးဘျီဒီး တၢ်ဟဲဟဲဟဲဘူးထီၣ်ဘျီဒီး တၢ်မၤဟီၣ်ခိၣ်လၢသုတအိၣ်န့ၣ်, ဝ့ၢ် မ့ၢ်လၢအဒိၣ်ဖုဖးလဲၢ်, အဒိၣ်ဖုဖးလံာ်ခိၣ်အီၤဒီးတယာ်တဘၣ်ဒီး, ဝ့ၢ်ပှၤဒူၣ်အံၤတသ့ၣ်ညါဒီး, တသ့ၣ်, ပတတဲပၠးအသ့ၣ်သ့ၣ်လၢပအိၣ်ဖဲ, အသ့ၣ်ဟဲကွၢ်ထီၣ်တၢ်ဘၣ်လဲၣ်. ဘျီဒီး မ့ၢ်လၢအဒိၣ်ဖုဖးလဲၢ်ကီၢ်ဒီး သ့ၣ်ညါလံ, မ့ၢ်တၢ်ဝဲဒီးတၢ်တဂ့ၤတၢ်တဝါဘၣ်. ဘျီမ့ၢ်လၢအဖိတဂၤန့ၣ်ဒီး ကွၢ်ကၠိလီၤတၢ်က့ၤန့ၣ်, ကွၢ်ကၠိလီၤတၢ်လီၤ, ပမ့ၢ်တဲလၢပှၤတဒူၣ်န့ၣ်ဒီး ဟဲ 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 ဟဲတုၤဘျီဒီး ကွၢ်ထီၣ်တၢ်ဘျီဒီး မၤဟီၣ်ခိၣ်တဲ, ဘၣ်ဝဲကွၢ်လီၤဝဲဘၣ်လၢတဝီသးပှၢ်န့ၣ်, အဒိၣ်ဖုဖးလံာ်ခိၣ်န့ၣ် ကွၢ်လီၤဝဲဘၣ်လၢတဝီသးပှၢ်လီၤဒီး, တဝီသးပှၢ်ကိးထီၣ်, ဝ့ၢ်ဖိဒိၣ်သၢဂၤန့ၣ် သုတဟဲက့ၤလီၤဒံးဧါ, လၢန့ၣ်နမါန့ၣ်အိၣ်တဆူၣ်ဘၣ်, တၢ်ကိၢ်ထီၣ်ဧါ, ဘျီဒီးလၢန့ၣ်ဘူးထီၣ်လၢ သုးတိကထီၣ်ဧါ, ဘူးထီၣ်လၢကသံလံ, ဘျီဒီးတၢ်ဘၣ်အီၤတမုာ်ဘၣ်, အမၢဟဲကိးသု. ဘျီဒီး မ့ၢ်လၢဒိၣ်ဖုဖးလံာ်ခိၣ်ဒီးတယာ်တဘၣ်န့ၣ်, ဖဲသးဟဲခါ သးမါဒီးအိၣ်ဆူၣ်မုာ်မုာ်နီၢ်နီၢ်ဒီး, ဘျီဒီးဆိကမိၣ်ဝဲတဖျါ, ဘျီဒီးမ့ၢ်လၢဒိၣ်ဖုဖးလဲၢ်ခိၣ်အီၤဒီးတဲအီၤ, ဒိၣ်ဖုနလိၣ်သးဒ့ဒီဘၣ်, မ့ၢ်လၢအဖိတဂၤဒီးသူၣ်ဒ့ဒီသးဒ့ဒီအံၤ, တၢ်အိၣ်ဒီးမိၢ်လီၤဒီး အဲၣ်ဘၣ်ဝဲအမိၢ်အံၤ, ဘျီဒီး ကွၢ်လီၤဝဲတဝီသးပှၢ်တဲဝဲ, သးမိၢ်အိၣ်တဆူၣ်ယါ, သးကက့ၤပၠးသုခံ, မ့ၢ်လၢအပၢ်တဂၤန့ၣ်ဒီးတြီဝဲအီၤန့ၣ်, ဒီးတြီဘျီတၢ်ပှၤ 16 နံၣ်ဒၣ်န့ၣ်ဘျီဒီး ဒိၣ်လီၤဖးဒိၣ်လံ, နတြီနၤဒ်ချုးတၢ်ခံဘၣ် ချ့ပ့ၢ်ပ့ၢ်ချ့ချ့လီၤ, စံၣ်လီၤဝဲလၢတၢ်ဖီလာ်, စံၣ်လီၤဝဲလၢတၢ်ဖီလာ်လီၤဒီး ဝဲ မ့ၢ်လၢဒိၣ်ဖုဖးလဲၢ်ခိၣ်ဒီးကစံၣ်လီၤဒီး ဝဲစံၣ်လီၤစ့ပံၤဘၣ်န့ၣ်, အဘျီလၢ တၢ်ဒုးသ့ၣ်အါအံၤ တမ့ၢ်လၢအိၣ်တဒု ခံဒုသၢဒုယဲၢ်ဘၣ်, အိၣ်ဒုအါအံၤဘျီဒီး ကလဲၤလီၤမၤစၢၤမၤလီၤစၢၤတပ့ၢ်ဘၣ်, အီၤနၤအံၤသ့ၣ်တမ့ၢ်လၢတၢ်ကူၣ်ဘၣ်ကူၣ်သ့အါထဲန့ၣ်တယဲၢ်ဘၣ်, ဖဲကစၢ်ကိးကွဲးလီၤကစၢ်သးဝီ ဘျီဒီး ဆိကမိၣ်ဝဲတဖျါ, မ့ၢ်လၢအဖိအစံၣ်လီၤတုၤဝဲတၢ်ဖီလာ်, စံၣ်လီၤတုၤလီၤဒီး က့ၤပၠးဝဲတဝီသးပှၢ်သ့ၣ်ခံန့ၣ်, က့ၤပၠးတဝီသးပှၢ်ခံလီၤဒီး က့ၤက့ၤက့ၤလီၤဒီးလၢတၢ်လီၢ်ခံဒုး, ကွၢ်လီၤတၢ်တၢ်လီၢ်ခံလီၤကဲသိး အဝဲ တၢ်ဘျုးတၢ်ဖှိၣ်ဝဲဝဲညါ, ကၠီတၢ်ဘျုးတၢ်ဖှိၣ်ဝဲဝဲပၢ်န့ၣ် ဘျီဒီး က့ၤပၠးဝဲအခံ, က့ၤလီၤဒီးအိၣ်တကၠိဖိလီၤဒီး တၢ်ကိးပသူသီၣ်, ဖိသၣ်ဟီၣ်သီၣ်, ဖိသၣ်ကိးပသူသီၣ်န့ၣ်, ဖိသၣ်ကိးပသူသီၣ်, လီၤဒီးမ့ၢ်လၢအပၢ်ဒီးပူၤဝဲသူၣ်တမုာ်သးတမုာ်ဘၣ်, ခီဖျိလၢအဖိဘၣ်တၢ်ယဲၢ်, အိၣ်တကၠိဖိလီၤဒီး ကဘၣ်ဘၣ်လၢ အနၣ်ရံၣ် 10, 11 နၣ်ရံၣ် 12 နၣ်ရံၣ်လၢန့ၣ်လံ. ဘျီဒီးအဖိဟဲက့ၤစံၣ်သီၣ်, ပြး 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 ပြး, ဘျီဒီးဟဲက့ၤစံၣ် စံၣ် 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 ကွၢ်ကၠိအဝဲဖျါမုာ်မုာ်နီၢ်နီၢ်, ကွၢ်ကၠိအဝဲဖျါတၢ်ဘၣ်လၢလါကပီၤယဲၢ်. ဘျီဒီးကွၢ်ကၠိလီၤဝဲဖျါထံၣ်ဝဲန့ၣ်, ထံၣ်ဘျီဒီးအဖိဟဲက့ၤ, ဝဲဒီး မ့ၢ်လၢအပၢ်ဒီးသူၣ်ဒ့ဒီသးဒီး, မ့ၢ်သးဖိဧါ တမ့ၢ်ဧါ, ကွၢ်လီၤဝဲလီၤဒီးဆိကမိၣ်ထံဝဲ, မ့ၢ်လၢအဒိၣ်ဖု ဖးလဲၢ်ကီၢ်ဒီးတဲအီၤ ဒိၣ်ဖု, တၢ်တဂၤဒုးနကွၢ်လီၤမ့ၢ်ထံ, နလူၤဃုကွၢ်ဒ့ၣ်, မ့ၢ်နကွၢ်နီၣ်နဖိဘၣ်တကွဲးကွဲး နကွၢ်ယွၤ, လီၤဒီးဒိၣ်ဖုန့ၣ်ကွၢ်, ကွၢ်ကွၢ်ကွၢ်လီၤဒီး တထံၣ်တၢ်လီၤတိၢ်လီၤဆီနီတမံၤ, လီၤဒီးအဖိဟဲက့ၤစံၣ်, အဖိတုၤလီၤဒီးအဖိကိး, ပၢ်, လၢန့ၣ်သးမိၢ်အိၣ်တဆူၣ်ဘၣ်, သးမိၢ်တၢ်ကိၢ်ထီၣ်ဧါ မနုၤသ့ၣ်တိၢ်ထီၣ်ဧါ, ဘူးထီၣ်လၢကသံလံ, ကသံလီၤ. ဒီးအပၢ်ဒီး တနာ်ထဲန့ၣ်တလၢၤဘၣ်, ဘၣ်န့ၣ်လဲၤဖဲမုၢ်ဂီၤဟဲက့ၤစံၣ်န့ၣ် ကအခီၣ်န့ၣ် အလဲၤတဘၣ်ဝီလီၤ, ကအဟးန့ၣ် ကဝၤသးပှၢ်စတဲ, ဒီးကွၢ် ဒီးအပၢ်တနာ်ဘၣ်နာ်က့သ့ၣ် အပၢ်ဒီးသူၣ်ဒ့ဒီသးဒ့ဒီ, မ့ၢ်လၢဒိၣ်ဖုအတဲအီၤ, ဒိၣ်ဖုတလိၣ်နသူၣ်ဒ့ဒီသးဒ့ဒီဘၣ်, တၢ်ဝဲဒုးတၢ်မၤ, တၢ်ဟ့ၣ်အါထီၣ်နၤ နတၢ်လဲၤခီဖျိ, ဒီးမ့ၢ်လၢဒိၣ်ဖုတဲ, မ့ၢ်လၢဒိၣ်ဖုဖးလဲၢ်ကီၢ်ဒီးကွၢ်ဝဲဒုးစံးပျ့ၤလၢၤဘၣ် ခဲကီးသးဒိၣ်ဖုကစံၣ်လၢၤဘၣ်ဖုလၢတၢ်ဖီလာ် ဘျီထုးထီၣ်ဝဲတလိၤန့ၣ်, ထုးထီၣ်ဝဲတလိၤဘျီပညိၣ်လီၤဘျီဒီး, ဘျီမ့ၢ်လၢအဖိလီၤန့ၣ်ဒုး တကွၢ်ထီၣ်တၢ်, ဘၣ်လၢကွၢ်လီၤတၢ်ဖဲတၢ်ဖီလာ်, အဘျီဒိၣ်ဖုခးဝဲတၢ်, တလိၤပိလီၤဒီး, မ့ၢ်တၢ်ဒ်န့ၣ်, ကိးပသူသီၣ်ဝဲန့ၣ်, ကိးပသူသီၣ်ယဒီး, တၢ်ဝံတၢ်နါကိးသီၣ်န့ၣ် ကဖံသးပှၢ်ကိးပသူသီၣ်န့ၣ်, ဘျီဒီး အိၣ်တကၠိဖိလီၤဒီး အဖိလီၤန့ၣ် ပျီလဲၤလီၤန့ၣ်, ပျီလဲၤထီၣ်လီၤဒီး, ကွၢ်လီၤဝဲ, တၢ်တဂၤတမ့ၢ်ယဖိလၢၤမုၢ်, တထံၣ်ဘူးဘၣ်ဝဲဘၣ်တၢ်တဒု, မ့ၢ်လၢဒိၣ်ဖုဖးလဲၢ်ကီၢ်နာ်က့ တထံၣ်ဘူးဘၣ်ဝဲနီတဘျီဘၣ်, ဘၣ်န့ၣ်လဲၣ်တၢ်တဒုအံၤ, ကမိၤဆိဖးလဲၢ်ကီၢ်ဒီး တၢ်လဲၤခီဖျိတအိၣ်အါထဲန့ၣ်တယံာ်ဘၣ်, အဃုခးအီၣ်တၢ်လၢပှၢ်ပူၤကဲလီၤအဃိန့ၣ် ကွၢ်လီၤဝဲလီၤဒီး, တၢ်ဝဲဒုးတၢ်ဘၣ်ကီညါန့ၣ်, တၢ်တလဲၤခီဖျိဘူးဘၣ်ယဲ သးမၤတဘၣ်လဲၣ်, လီၤဒီးထံၣ်လီၤဝဲတၢ်ဒုးန့ၣ်, ကဲလီၤ, အခီၣ်အိၣ်သၢပၤ, ဟးခီၣ်သၢပၤ, အခီၣ်လၢမဲာ်ညါခံပၤန့ၣ်ဒီး, ကဲလီၤပှၤကညီအခီၣ်ညါသး, မ့ၢ်လၢအခီၣ်လၢတၢ်လီၢ်ခံတပၤဒီး ကဲလီၤဆီခီၣ်န့ၣ်, ဖိသၣ်လဲၤ, ဘၣ်ဒီးကွၢ်လီၤဝဲလီၤ, တၢ်တဒုန့ၣ်တဲထီၣ် သုတဘၣ်လိၣ်ဆိကမိၣ်လၢသုပူၤဘၣ်, ယကဟဲဒံးတဘျီဒံး, ဘျီဒီး, အိၣ်တကၠိဖိလီၤတၢ်ခံးလီၤဘျီဒီး, လီၤမၢ်, တၢ်ခံးလီၤဘျီ, မ့ၢ်လၢဒိၣ်ဖုလီၤဒီး ပှၢ်, သူၣ်ဘၣ်ဒိသးဘၣ်ဒိန့ၣ်, ဘၣ်န့ၣ်လဲၣ်အဖိ, ဒုးဘၣ်ဒီးဆိကမိၣ်လၢအဖိဒုးသံန့ၣ်, တၢ်ဖဲမုၢ်ဂီၤတၢ်ကိးပသူသီၣ်န့ၣ် ဘျီဒီး, ဝဲသူၣ်တနီၤသးတနီၤအံၤ, မ့ၢ်လီၤ, မ့မ့ၢ်လၢမိၤဆိဖးလဲၢ်ကီၢ်ဒီး, တဲအီၤဒိၣ်ဖု နတဘၣ်လိၣ်ကိၢ်လိၣ်ဝဲဒၣ်နီတမံၤဘၣ်, နဖိမ့ၢ်တအိၣ်လၢၤဘၣ်သနာ်က့ နမါအိၣ်ဒီးနကပၤ, တလိၣ်နသးဆံးဘၣ်မး, ဘျီဒီး, တဘၣ်နီတမံၤဘၣ်ယါ, ဘျီဒီးအိၣ်တကၠိဖိလီၤဒီး, တၢ်ဖိတၢ်လံၤဟဲသီၣ်န့ၣ်, ဟဲဝဲသီၣ်ပြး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  မ့ၢ်ယုၢ်ဧါ မ့ၢ်လံၣ်လဲဧါ, နိးဃဲဧါ, တၢ်တန့ၣ်, တမ့ၢ်လၢအဒိၣ်ထဲန့ၣ်တဘၣ်တၢ်တ, ဝဲကွၢ်လီၤဝဲဒီး, ဝဲတၢ်ဒူၣ်ဒုးမ့ၢ်ခးဒုးန့ၢ်စါလီၤန့ၣ် အဃိန့ၣ်, ဝဲတခးဝဲဘၣ်, အိၣ်တကၠိဖိဒီးဘျီဒီး, ကွၢ်လီၤဝဲ တၢ်ဟဲသီၣ်လီၤတဒူၣ်ဒီး တၢ်ဟဲသီၣ်ဒူၣ်ဒုးဒိၣ်ထီၣ်တစဲး, ဆၣ်ဖိကီၢ်ဖိလၢ ကဲသိးထိးမံၤ, တၤဟိ, တၢ်ရဲၣ်န့ၣ် လၢတၢ်ရဲၣ်ဘျီဒိၣ်ထီၣ်တစဲး ကွၢ်လီၤဝဲဒီး, တၢ်ရဲၣ်ဒုးမ့ၢ်ခးဒုးဘၣ်နၤ, ကိးဘၣ်ကသူတကပၤ, ဘျီဒီး ကွၢ်လီၤဝဲလူၢ်ဘၣ်တဒု ဘျီမၢဝဲဒိၣ်ဖုခး, တဲဝဲဒိၣ်ဖုခးနၤန့ၣ်, တၢ်တဘျီဒုးသးတခးလၢၤဘၣ်, ဒုးသးဒုးခးနၤ, ဘျီဒိၣ်ဖုသူၣ်ခုသးခုယဲ, ဝဲသူၣ်ခုသးခုယဲ သူၣ်အၢသးအၢယဲဒၣ်န့ၣ် စိပြးလီၤနၤ, ဘျီဒီးကွၢ်လီၤဝဲလူၢ်တၢ်ဘၣ်သးဒုး, တၢ်ဒုးဒုး ဘၣ်ဒုးဘၣ်ဒ့လီၤတၢ်ဒုး, ကခးဝဲထိးမံၤမး ကအီၣ်ဝဲလၢထိးမံၤညါ, ကွၢ်လီၤဝဲလီၤ ကျိပိၢ်ထီၣ်ဝဲအါ, ဘျီဒီးထိးမံၤဒုးန့ၣ် ရ့းလီၤဝဲပၢၤ, ခီၣ်ထူတတဲာ်ဒၣ် ထဲထဲထဲ ထဲထဲထဲ, ဘျီဒုးသံ, ဘျီဒုး မ့ၢ်လၢအသ့ၣ်ကွၢ်လီၤဝဲလီၤဒုး တၢ်ဒုးဒုးတၢ်မၤဝံၤလံဧါ, ဘျီဒုးမံလီၤအိၣ်ပှဲၤ တဲသကိးဝဲဒၣ် မံတမံတန့ၢ်လၢၤ, ဘၣ်ထီၣ်လၢ 1 နၣ်ရံၣ် 2 နၣ်ရံၣ် 3 နၣ်ရံၣ်လီၤဘျီဒုး မုၢ်ဘူးထီၣ်ကဝါလံ, အိၣ်တကၠိဖိလီၤဒုး အဒိၣ်ဖုအမံကမၣ်လီၤ, အီၤလီၤဒုးကွၢ်လီၤဝဲ သးဒိၣ်ဖုအမံလံမး, အီၤန့ၣ်ဝဲမံ မံလီၤနုာ်မုၢ်ဝါထီၣ်, အသ့ၣ်မံလီၤမနီၢ်သးဒ်လူၢ် 7 နၣ်ရံၣ်, 7 နၣ်ရံၣ်တခီ, လီၤမုၢ်ဟဲထီၣ်ထီၣ်ဖးဒိၣ်အံၤလံ, ပကၠီၤထံသ့ၣ်လီၤတဲာ်လီၤကၠီၤသီၣ်ကၠီ, ဘျီဒုး ခိးဆၢထၢၣ်လီၤစံၣ်လီၤဝဲလၢတၢ်ဖီလာ်န့ၣ်, မ့ၢ်လၢအဒိၣ်ဖုဂၤဒီးမံတခိးဆၢထၢၣ်, ဘျီဒုးကွၢ်ဝဲအဒိၣ်ဖုလီၤဘှံးလီၤတီၤအဃိန့ၣ် အဒိၣ်ဖုအီၤသူၣ်ဘၣ်ဖှီၣ်သးဘၣ်ဖှီၣ်အဃိန့ၣ်, ဘျီဒုး စံၣ်လီၤဝဲတၢ်ဖီလာ်လီၤ ကိးလီၤဝဲဘျၣ်လီၤဝဲထိးမံၤဒုန့ၣ်, မၤလီၤဝဲမုာ်မုာ်နီၢ်နီၢ်, ဘျီဒုးဒိၣ်ဖုဂၤနီၢ်သး, ဒိၣ်ဖုဂၤကွၢ်တၢ်ဘျီဒိၣ်ဖုဂၤစံၣ်လီၤ, ဘျီစံၣ်လီၤဘျီ, အဒိၣ်ဖုဂၤန့ၣ် တဲသကိးဒီးတဖျၢၣ်, ဘျီဒုးကၠီၤထီၣ်ဝဲထိးမံၤဒုန့ၣ်, က့ၤလီၤဝဲလၢတဝီပူၤ, က့ၤလီၤကွၢ်ဝဲအဖိခွါတဂၤန့ၣ်ခီၣ်လီၤ, လဲၤပျးဝဲခံမး, လဲၤပျးဝဲလဲၤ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 , ဘျီဒုး ကွၢ်ကၠိလၢယံၤန့ၣ် ကဲသိးတၢ်ရ့းလီၤတဂၤ, တဲဝဲကညီရ့းလီၤ, ကွၢ်ကၠိလၢယံၤလီၤ မ့ၢ်လၢဒိၣ်ဖုဂၤဒုးပူၤသူၣ်လၢသးလၢ, ဒုးသးကဘၣ်က့ၤတဲ သးမါယဲလဲၣ်ဝဲ, ဘျီလဲၤတုၤလီၤဒုးထံၣ်ဝဲအဖိတဂၤန့ၣ်, ပှ့ၤကဖုလီၤလဲၤဧါ, အခီၣ်အတၢ်အ့ၣ်တိၤ အခီၣ်အမ့ၢ်တၢ်ထုးတဲဧါမနုၤလဲၣ်, သူၣ်လၢသးလၢ ဘျီဒုးမၤတဘၣ်လၢၤဘၣ်, သံလံဒီးမၤတဘၣ်လၢၤဘၣ်, ဘျီဒုးသ့ၣ်ခူၣ်လီၤဝဲ, ခူၣ်လီၤဝဲဘျီဒုးမ့ၢ်လၢ အမၢဝဲဒိၣ်ဖုဖးလဲၢ်ကီၢ်န့ၢ်ဝဲအဖိတလဲၣ်, န့ၢ်ဝဲဂ့ၤဘျၣ်ဘၣ်လီၤဒုး မၤဝဲဝံၤလီၤဒုးက့ၤလီၤဝဲလၢတဝီပူၤန့ၣ်, က့ၤလီၤမ့ၢ်လၢဒိၣ်ဖုဂၤနီၤ ဆိကမိၣ်ပှၤသးက့ၤမ့ၢ်တုၤသးဘၣ်က့ၤတဲသးမါယဲလဲၣ်, မ့ၢ်သးဘၣ်တဲလံဧါ မ့ၢ်သးဘၣ်တဲတီတီ, ဆိကမိၣ်တဘၣ်လၢၤဘၣ်, ဘျီဒုး မၤတဘၣ်လၢၤဘၣ် ဘၣ်တဲလိၤလိၤလီၤဘၣ်ဒီး, ဘၣ်က့ၤလီၤဝဲလၢတဝီပူၤ က့ၤလီၤက့ၤလီၤက့ၤလီၤ ကွၢ်ကၠိတဝီဖျါလီၤ, မ့ၢ်တဲလၢဖုၣ်ဘျီက့ၤလီၤတုၤဝဲလၢတဝီပူၤ, က့ၤလီၤတုၤလၢတဝီပူၤလီၤဒုး က့ၤတုၤဝဲလၢဟံၣ်လီၤဒီး အမါန့ၣ်တဲအီၤ, ပဝါ, ဒီးနဟဲက့ၤဒၣ်တဘျီညါ နဖိတပၣ်လဲၣ်, တဲဝဲ, ဝါလီၤဒုး ကိးသူၣ်ကိးသးအံၤနၤ, မ့ၢ်လီၤအီၤဒုး အဝၤဒုးသူၣ်ဘၣ်ဖှီၣ်သးဘၣ်ဖှီၣ်အံၤ, ကတဲဒီးတကီကီ တတဲဘၣ်ဒီးကီကီ, မ့ၢ်လၢအမါန့ၣ် ကးဒီးယုၢ်လီၤ, ဝါ, ကးကဲအံၤ ဘျီကးဝဲလီၤ ကးကးကးဘျီ အဝၤမၤတဘၣ် အဝၤတဲလိၤလိၤဝဲန့ၣ်, တဲလီၤဒုး, တဲနဖိဒုးမၤဟးဂီၤဒုးသံ, ဘၣ်န့ၣ်လဲၣ် တၢ်ကဲထီၣ်သးယဲန့ၣ် သးမၤစၢၤတဘၣ်အံၤ, တဲဝံၤ တဲဝံၤဒီး ဝဲစံၣ်လီၤတုၤလၢတၢ်ဖီလာ်အံၤဘျီ, မၤစၢၤတသ့, တမ့ၢ်လၢပှၤအိၣ်တဂၤခံဂၤအံၤဘၣ်, အိၣ်ဒီဒူၣ်ဒီထၢလီၤ မၤစၢၤတဘၣ်အံၤ မ့ၢ်လၢအမါဒီးနုာ်ဟီၣ်ဝဲန့ၣ်, မါဒီးဟီၣ်ညါန့ၣ် ဟီၣ်သူၣ်တထုးသးတထြီပှၢ် ဟီၣ်တပှၢ်တၢၢ်န့ၣ်, စံးပဲဝဲနၤဒ်အံၤန့ၣ်, ပူၤ, မ့ၢ် မ့ၢ်လၢဒိၣ်ဖုဖးလဲၢ်ကီၢ်ဒီး သူၣ်ဘၣ်ဖှီၣ်သးဘၣ်ဖှီၣ်, တၢ်ကဲထီၣ်သးကမၤစၢၤဝဲတဘၣ်ယံၤဘၣ်, တၢ်တမ့ၢ်လၢတၢ်လဲၤခီဖျိအိၣ်အါအါယံၤဘၣ်, အီၤနၤအံၤ ထံၣ်ဝဲလၢပှၤဒီမိၢ်ဝၤ တၢ်ကဲထီၣ်သးကဲလီၤ သူၣ်ဘၣ်ဖှီၣ်သးဘၣ်ဖှီၣ်အံၤ, မ့ၢ်ဒုးမၤတဘၣ်လၢၤဘၣ်, မ့ၢ်ဒုးလဲၤဝဲလၢတဝီသးပှၢ်ဟံၣ်လီၤဒီး အဒိၣ်ဖုဖးလဲၢ်ကီၢ်မး လဲၤကးဝဲ, တဝီသးပှၢ်, မၤဟးဂီၤန့ၣ် မ့ၢ်နလဲၤကိးယၤတယၤ, လီၤဒီး မ့ၢ်တဝီသးပှၢ်ဒီး ဝ့ၢ်, ဒီးဒိၣ်ဖုဖးလဲၢ်ကီၢ်ဒီးကးလၢ အကးတၢ်တခါအံၤတယၤတဘၣ်လဲၣ်, လီၤဒီး အဝဲလဲၤကးဝဲလီၤဒီး တဝီသးပှၢ်တဲအီၤ သးတလဲၤဘၣ်နီတထံၣ်လဲၣ်, မ့ၢ်ဝဲဆိကမိၣ်ထံဒၣ် အပှၤတၢ်တခါဒုးတၢ်လီၤကမၢကမၣ်နၤ, တၢ်တခါဒုးသးတၢ်လဲၤခီဖျိအိၣ်နၤ တအိၣ်ကဲကဲနီတဘျီ, အအိၣ်စးနၤတဲ, ဝဲဒုး တဲ အီၣ်သးကးဖျးတၢ်လီၤ တမ့ၢ်ဒီးတၢ်နီတမံၤဘၣ်, သးတဲကးဖျးနၤယဲလီၤ, မ့ၢ်လၢတဝီသးပှၢ်တဲ, ဘၣ်နီတမံၤဘၣ်, လၢနကုၢ်ပူၤန့ၣ်ကၠီတမနုၤခါလီၤ, တဲ တၢ်တခါအံၤအကဲ ထိးမံၤညါ, နမၤတကပၤယါ, ဒီးမ့ၢ်ဒိအီၣ်ဒီး အီၣ်ဝဲပှၤန့ၣ်, မၤဘူၣ်သီခါ ကးသီခါဒီး ကးဒီးလဲၣ်နတၢ်န့ၣ်, ဒီး ဟးဟ့ၣ်လီၤဝဲပှၤတဝီဖိတဂၤတကပၤတဝဲပၤ, ဒီးတဝီသးပှၢ်, တဝီသးပှၢ်ဒီး အပှၤနီၣ်ဂံၢ်တအါထဲန့ၣ်ဘၣ်, ဟံၣ်ဖိတဂၤအံၤလီၤ. ဘျီဒီး ဟ့ၣ်လီၤဝဲတကပၤခံကပၤအဂီၢ်, ဟ့ၣ်လီၤဝဲဖဲန့ၣ် မ့ၢ်လၢဒိၣ်ဖုဟးဟ့ၣ်လီၤဝဲပှၤဒူဖိတဝီဖိအံၤ, အကစၢ်အီၣ်ဝဲတနီၤ, ဘျီဒီး အကဘၣ်မၤဘူၣ်ဝဲအဖိအံၤ, အကဘၣ်မၤဘူၣ်ဘျီဒီး အသ့ၣ်, ဘျီမုၢ်ဝါထီၣ်တဝီလီၤဒီး တဲသကိးဒီးအဒိၣ်ဖု, တဲဝဲ, အဒိၣ်ဖုဖးလဲၤခိၣ်မး လဲၤဟးလၢအအိၣ်, တဲဒိၣ်ဖု, ပှၤသးတူၢ်ဘၣ်တမံၤဘၣ်လၢသးဖိကဘၣ်သံယဲ, နကဘၣ်လဲၤမၤကၣ်န့ၢ်အတၢ်ဝံတၢ်နါဒုးနၤသု, ပူၤ, မ့ၢ်လၢအဒိၣ်ဖု ဖးလဲၤခိၣ်ဒီး ပှၤသူၣ်ဒ့ဒီသးဒ့ဒီန့ၣ် ပူၤတၢ်တခါဒီး, ယမၤစၢၤနၤဒုး မၤစၢၤနၤသ့နၤ ယတၢ်ခါ, ယတၢ်လဲၤခီဖျိတအိၣ်နီတဘျီ, တအိၣ်နီတဘျီ, နမ့ၢ်မၤသံန့ၢ်အတၢ်ဒုးဒီး မ့ၢ်န့ၢ်န့ၣ် ယသးမုာ်လီၤ ဒိၣ်ဖု, တဘၣ်နီတမံၤဘၣ်ယၤ, ဘျီဒီး, မုၢ်ဝါထီၣ်ဘျီဒီး, မုၢ်ဘၣ်လီၤမး မုၢ်ဘၣ်ဘျီ, အသ့ၣ်ဆီၣ်သီ, အသ့ၣ်မၤမုာ်န့ၢ်အဖိသး, ဆီၣ်သီဝဲန့ၣ်, သၢသီပဲာ်ထီၣ်လီၤဒီး, ဘၣ်ဝဲမုၢ်ဃုနံၤတနံၤ, မုၢ်ဃုနံၤတနံၤလီၤဒီး, တၢ်ဝံတၢ်နါန့ၣ်, အစိကမီၤဆူၣ်ညါ, မုၢ်ဃုနံၤန့ၣ် လါပှဲၤ, လါပှဲၤဆဲးခိၣ်ထံၣ်, အဃိန့ၣ်, မ့ၢ်လၢဒိၣ်ဖုဂၤန့ၣ် ဟဲဂီၤလၢအအိၣ်လီၤတဲသကိးဒီး, ဝါ ဒိၣ်ဖု, နဘၣ်လဲၤမၤကၣ်န့ၢ်အတၢ်ဝံတၢ်နါဒုး, ပှၤ, ဒိၣ်ဖုတၢ်တနံၤညါဒီး ပမ့ၢ်လဲၤဒီး, သးဒုးသးတၢ်စိတၢ်ကမီၤဒီးတနၢၤ, တၢ်ဝံတၢ်နါဒုးန့ၣ်ဘၣ်, တနၢၤဘၣ်, တဲ, မ့ၢ်ကဲဒီးနကနၢၤကွၢ်နဘၣ်မၤဟဲလဲၣ်, တဲဝဲ, အိၣ်ခိးစး အိၣ်ခိးကွၢ်ပၠးဘၣ်တၢ်တစဲးဖိဒီးယၤ, ပလဲၤလၢ ပမ့ၢ်လဲၤပကလဲၤလၢမုၢ်အိၣ်ဘှံးပူၤလီၤမး, လၢမုၢ်တနံၤမးဘၣ်သ့ၣ်တၢ်စိတၢ်ကမီၤ, တဲတၢ်ဝံတၢ်နါစိကမီၤကလီကၢ်ယၤ, တဲ, အယၤဒီး, အဒီး, မၤဘၣ်ဝဲမုၢ်တသီ, ဘၣ်တသီ တသီဘၣ်တသီ, တုၤလၢမုၢ်အိၣ်ဘှံးပူၤလီၤဒီး, ဘၣ်ကိးထီၣ်လိာ်သး, ဒီးအဒိၣ်ဖုတဂၤန့ၣ် ဟဲဂီၤလၢအအိၣ်ဒီးလံ, ဟဲဂီၤဘျီဒီး, လဲၤထီၣ်လၢဟံၣ်ပူၤန့ၣ်, လဲၤထီၣ်လၢဟံၣ်ပူၤလီၤဒီး, တဲသကိးဒီး, ဘျီဒီး ဝံဒီးဝဲ, ကျိချံပှၤသၣ်မ့ၢ်လၢ မ့မ့ၢ်လၢဒိၣ်ဖုဖးလဲၢ်ကီၢ်ဒီး ကတဲာ်ကတီၤထီၣ်ဘၣ်တၢ်လၢ တၢ်ပီးတၢ်လီကဘၣ်သိဝဲဒၣ်, ဘျီထိထီၣ်ခိၣ်ဒီးလဲၤထီၣ်ဒီးဝဲန့ၣ်, လဲၤထီၣ်လဲၤ, လဲၤ, လဲၤ, ပမ့ၢ်တဲလၢဖုၣ်လီၤဒီး လဲၤတုၤလၢတဝီပူၤ, လဲၤတဲကမၣ်, sorry, လဲၤတုၤဝဲလၢ ပှၢ်ပူၤန့ၣ်, လဲၤတုၤလၢပှၢ်ပူၤလီၤဒီး, ပှၢ်ဟးလူၤဃုကွၢ်တၢ်လံ, ဟးလူၤဃုကွၢ်တၢ်တဝၢ်တၢ်တဟါညါဒီး, ပကဘၣ်မၤဟဲလဲၣ်, ဟးလူၤဃုကွၢ်လၢတၢ်လီၤပျီတကွဲး, တၢ်လီၤပျီတကွဲးဘျီဒီး လဲၤဝဲဖဲ, လဲၤဝဲဘျီဒီး ပူၤကွၢ်လီၤဝဲစံတဝီ, လၢကးကိးကွဲးလီၤသးန့ၢ်ခံဂၤဝဲကိးကိးလၢလၢန့ၣ် ဒီး, သ့ၣ်မၤဘၣ်ဝဲမုၢ် အိၣ်ခိးဘၣ်ဝဲမုၢ်, မ့မ့ၢ်လၢ အဒိၣ်ဖုဖးလဲၢ်ကီၢ်ဒီး မၤကတဲာ်ကတီၤထီၣ်ပာ်သး, တဲပာ်ဝဲအဒိၣ်ဖုဖးလဲၢ်ခိၣ်န့ၣ်, ဒိၣ်ဖု, တၢ်မ့ၢ်ဟဲကိးနၤတမံၤတမံၤန့ၣ် တလိၣ်ဟးထီၣ်ဆံချၢဘၣ်, တလိၣ်နဟးထီၣ်ဆံချၢဘၣ် အိၣ်ခိးကွၢ်, တုၤလၢယမ့ၢ်ကၠီထီၣ်မဲာ်မး ဒိၣ်ဖု ဘၣ်နီတမံၤဘၣ်, ခဲခဲန့ၣ် သးကအိၣ်ဆ့ၣ်နီၤအိၣ်ဘှံးတကၠိၢ်ဖိ, ဘျီဒီးဒိၣ်ဖုဟးန့ၣ် စံးတယါဝဲ, အိၣ်, စံးဝဲ, အိၣ်ဝဲဖးယံၤညါနီၤ, အိၣ်ဝဲစံးဝဲစံး စံး စံး စံး, ကိးဝဲလၢ 1 နၣ်ရံၣ် 2 နၣ်ရံၣ် 3 နၣ်ရံၣ်, တုၤလၢ တၢ်သ့ၣ်ဟဲတုၤလၢအဒိၣ်ဖုအစံးတယါလၢ 6 နၣ်ရံၣ်, မၤဝဲတုၤလၢ 9 နၣ်ရံၣ်တခီန့ၣ်ဘျီဒီး တၢ်ဖးယံၤညါဒီး, မ့ၢ်လၢအဒိၣ်ဖုအဒီး ဆ့ၣ်နီၤအိၣ်ခိး အိၣ်ဆ့ၣ်နီၤအိၣ်ခိးတကဲလၢၤဘၣ် လီၤမံနီၤအိၣ်ခိးန့ၣ်, မံနီၤအိၣ်ခိးဘျီမး, တဲဝဲ, ဒိၣ်ဖု, ဖဲမုၢ်ကီၢ်နမၤယနုာ်လဲၣ် နအိၣ်ယၤတမီၢ်, နဆ့ၣ်နီၤဖးကဲယၤ, မၤဒိၣ်ဖုအနံၤဝဲယဲန့ၣ်, တၢ်ဟးန့ၣ်ကဲအိၣ်သးပာ်ဂၢၢ်သးသး ပာ်ဂၢၢ်နသးပာ်ယၤကျိဘၣ်, မၤဒီး တဲဝဲ, အိၣ်တသးဖိလီၤဒီး, တၢ်ဟဲသီၣ်လူၢ်ယံၤ, တၢ်ဟဲလၢယံၤ ဟဲဒီဒူၣ်နၤကဲဒီး တၢ်ခီၣ်လီၢ်ကအိၣ်လၢ ပှၤကညီကဲဒီး, ဒီးကအိၣ်လၢ 20 30 လၢန့ၣ်ညါ, ကဘၣ်ဘၣ်လဲၣ်န့ၣ်ညါ, ဒီးဟဲဂီၤလၢသုအိၣ်န့ၣ်, ဟဲဂီၤဟဲထိထီၣ်ခိၣ်လိၤလၢသုအိၣ်လီၤ, ဟဲဂီၤဟဲဂီၤဟဲဂီၤတုၤဘျီဒီး မ့ၢ်လၢဒိၣ်ဖုတကွၢ်ထီၣ်ဝဲ, အိၣ်, ပှၤတဒူၣ်အံၤ သတထံၣ်ဘၣ်နီတဘျီလဲၣ်, အတဲဝဲပူၤ, ဝဲ, မ့ၢ်လၢတၢ်ဂၤနီၤဒီး တဲတၢ်န့ၣ်ဘၣ်ဒီးတဝီသးပှၢ်, တမ့ၢ်လၢအသ့တဝီသးပှၢ်မး, ဘၣ်တဝီ, ကတဝီ, လၢဃၣ်ဃၢၤတဝီသးပှၢ်မး, ပှၤဟဲကိး, ဘျီဒီး, အတဲသ့သ့အိၣ်ဒိၣ်ဖုဒီး, ခဲခဲလၢပတဝီပူၤမး, ပမၤဘူၣ်မၤဘါပမၤပှဲၤအဃိန့ၣ်, ပမၢသုလဲၤအီၤ ပမၢသုလဲၤအိၣ်သကိးပှၤ, လဲၤအီၣ်ဝံၣ် လဲၤအီၣ်တၢ်ဝံၣ်တၢ်ဆၢဒီးပှၤ, ဘျီဒီး, ပလၢဒိၣ်ဖုဧါဒီး, ကွၢ်ဒီးတနါဝဲဒိၣ်ဒိၣ်လၢၤဘၣ်, ထံၣ်ဘၣ်ဝဲကဲသိးအဖိခွါ, ဘၣ်ဝဲသိးတနါဝဲဒိၣ်ဒိၣ်လၢၤ, ထုးထီၣ်ကျိဒီးကပညိၣ်ကခးလီၤ, မ့ၢ်လၢဒိၣ်ဖု, ဖးလဲၢ်ကီၢ်တဂ့ၢ်လၢ, ကွၢ်လီၤဝဲချုး ကွၢ်လီၤဝဲမ့ၢ်ချုးဒီးဒိၣ်ဖုခးလီၤ, ဒိၣ်ဖုမ့ၢ်ခးဒီးတၢ်မၤကီ, တၢ်ဂ့ၢ်ကီထီၣ်လီၤလံ, ဝဲတၢ်ဝဲတဲ, ဒိၣ်ဖုခးတဂ့ၤသု, နမၤယဲန့ၣ်ဂ့ၤ, နမၤယဲန့ၣ် တမ့ၢ်လၢတၢ်ညီဘၣ်ဘၣ်ဒူၣ်အသ့ၣ်အိၣ်ဧါ, ဘျီဒီးတဝီ, သးပှၢ်ကွၢ်ဒီး, ဒိၣ်ဖု, ဖဲယကိးသုလၢတၢ်မုာ်တၢ်နီဒီး, သုတလဲၤဘၣ်, သုတလဲၤပဆးသးဘၣ်ဘၣ်အံၤလဲၣ်, ဖဲယကိးသုလၢတၢ်မုာ်တၢ်နီဒီး, ဝဲတဲ, ဘျီဒီးအိၣ်, တကၠိဖိလီၤဒီး အသ့ၣ်ဆိကမိၣ်ထံတၢ်ခံဂၤ, ဆိကမိၣ်ဆိကမိၣ်အိၣ်တကၠိဖိယဲနၤ, ဘၣ်ပနံး 10 ဂၤ, 20 ဂၤလဲၣ်န့ၣ် ယတဲသကိးတၢ်, မၤဘၣ်ဝဲတၢ်ရဲၣ်တၢ်ကျဲၤမုာ်မုာ်နီၢ်နီၢ်အံၤလီၤ, အတဲဝဲ အသ့ၣ်ကတဲာ်ကတီၤဘၣ်သးမး, တဲဝဲအၢဒိၣ်, ယတလဲၤဘၣ်, သးလဲၤတချုးဘၣ် ဘၣ်နုၤလဲၣ်, ပဟဲဃုခးအီၣ်တၢ်မး, မ့ၢ်လၢတဝီသးပှၢ်နီၤဒီးကိးလဲၤလိာ်နၤ, ကိးတကိး, ကိးတကိး, ကိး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 တန့ၢ်ဘၣ်, ကိးတန့ၢ်ဘၣ်လီၤဒီး ပှၤပှံၢ်ထီၣ်တၢ်န့ၣ်, ပှၤပှံၢ်ထီၣ်တၢ်လီၤ ပှၤထူလီၤဝဲဟီၣ်ခိၣ်န့ၣ်, ပှၤထူလီၤထူထူထူ, သၢထံၣ် ဘျီဒီး, တဲဝဲအၢ, ကိးသုတန့ၢ်ဘၣ်, မၤဒီး, လၢခံတဘျီဒီး, ဘျီဒီးက့ၤဝဲလၢတဝီပူၤန့ၣ်, က့ၤဝဲလၢတဝီပူၤလီၤဒီး, အိၣ်ဒီးတကၠိဖိဒီးလီၤဒီး, တၢ်ဟဲစံၣ်သီၣ်လံနၤ, တၢ်ဟဲစံၣ်သီၣ်, ကဲသိးလၢတဝီသးပှၢ်, တဝီဝဲထံၣ်ဝဲလၢ, ထံၣ်လၢတဝီသးပှၢ် ထံၣ်ဝဲလၢတဝီသးပှၢ်ကိး, ဝ့ၢ်, ဒိၣ်ဖုဧၢ, ခဲခဲအံၤဒုး, ခဲခဲအံၤဒုး နမၤလီၤဘၣ်တၢ်ကီတၢ်ခဲဒိၣ်ဖု, ဘျီဒီး, ကွၢ်လီၤဝဲ, အဘၣ်တဝီသးပှၢ်န့ၣ်, ဘျီဒီးမ့မ့ၢ်လၢ ဒိၣ်ဖုတဂၤဒုး သူၣ်ဒ့ဒီသးဒီး ကွၢ်လီၤဝဲ, ဝ့ၢ်, တၢ်တဂၤဒုးတဝီသးပှၢ်န့ၣ်, ကွၢ်လီၤဝဲဒုးလီၤဂာ်တကျီၢ်ဃီနၤ together လီၤနၤဝဲ, ဝဲသံသီသီန့ၣ် ကစၢ်ခွဲးဆါတဘၣ်အံၤ ဘျီဒီးတဲဝဲ, တဲတဝီသးပှၢ်န့ၣ် တဲဝဲ, တဲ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 , တဲဘျီဒီး, တဲသကိးအိၣ်တကၠိဖိယဲနၤ, အိၣ်တကၠိဖိလီၤဒီး, တဝီသးပှၢ်န့ၣ် ကိးက့ၤသ့ၣ်မး, ကိးက့ၤသ့ၣ်န့ၣ် ကိးန့ၣ်ကိးတန့ၢ်ဘၣ်, တၢ်ဘၣ်မနုၤလဲၣ်ပၣ်ဒီးမိၤဆိ, ဖးလဲၢ်ကီၢ်, ကိးက့ၤဝဲတန့ၢ်ဝဲဘၣ် တဲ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 ဒၣ်န့ၣ် ကအိၣ်ပနံး 30 40 50 လဲၣ်ညါ, မ့ၢ်လၢတဝီသးပှၢ်ဒီး, ပှၤကိး, အဝဲကိးက့ၤဝဲညီတန့ၢ်ဘၣ် ပှၤကိးဟဲနုာ်လီၤလၢစံကွီၤပူၤ ပှၤကိးတန့ၢ်ဘၣ်, ဘၣ်နုၤလၢဝဲတူၢ်ဘၣ်ဝဲ, ပှၤစံကွီၤဂၤဒုးကိးအံၤနၤ ကတၢ်ဘၣ်အီၤနးအံၤမး, ဘျီဒီး, တဲဝဲအၢ, သးကိးက့ၤသုန့ၢ်ဘၣ်, ဘၣ်နီတမံၤဘၣ် ယကဟဲသ့တဝီန့ၣ်, ဝဲတဲ, မ့မ့ၢ်လၢတၢ်ခံဂၤန့ၣ် ကွၢ်ဝဲသ့ၣ် ကွၢ်ဝဲတဝီသးပှၢ်ယဲန့ၣ်, ကွၢ်ဝဲနံၤနိၣ်နံၤနိၣ်နံၤနိၣ်လီၤ တဝီသးပှၢ်က့ၤ, က့ၤက့ၤက့ၤဘျီဒီး, လီၤမၢ်လီၤတကၠိဖိဒီး, ထံၣ်အဝဲလူၢ်ယံၤ, ကဲတၢ်ဟဲဖျါ, ဝါဝါဝါတခါ, ကဲသိး, ဝၤသီတၢ်ဝါ ဝၤကၤတၢ်ဝါ ကဲမး ကွၢ်ဝဲဘျီဒီးထံၣ်လီၤဝဲ, ထံၣ်လီၤဝဲသနာ်က့ အသ့တပာ်တၢ်နီတမံၤဘၣ်, ဘျီဒီးတၢ်ဟဲဟဲဟဲဘူးထီၣ်လီၤဒီး, ထံၣ်ဝဲလၢဖုသးပှၢ်န့ၣ်, ဖုအ့သ့းန့ၣ် ကူတၢ်ဝါသီတၢ်ဝါ, ဘျီဒီး, တၢ်ဟဲတုၤလီၤဒီးတၢ်တဲအီၤ ပှၤသုခံဂၤဒီး သုတၢ်ဘူၣ်ဖးဂ့ၤညါ, ဘၣ်နုၤလဲၣ်, ပှၤကိးသုတန့ၢ် သုတက့ၤဘၣ်န့ၣ် သုတၢ်ဘူၣ်ဖးဂ့ၤညါ, သနာ်က့ဒီး, ယကဟဲဟ့ၣ်ပလီၢ်ဘၣ်သု, တၢ်မ့ၢ်ကိးသုတမံၤတမံၤန့ၣ် တလိၣ်ဟးထီၣ်လၢဆံချၢဘၣ်, ဘျီကွၢ် မ့ၢ်လၢဒိၣ်ဖု, ဖးလ့ၤခိၣ်ဒုးတကျၢၤဝဲဒီး ဆိကမိၣ်သးမ့ၢ် ဖုသးပှၢ်တဂၤဂၤဒီး, အတၢ်တဲန့ၣ်ဝဲတနာ်ဝဲဒိၣ်ဒိၣ်အံၤဘၣ်, မ့ၢ်လၢဒီး မ့မ့ၢ်လၢဒိၣ်ဖုဖးလဲၢ်ကီၢ်ဒီး, ဆိကမိၣ်လၢ, ကွၢ်လီၤဝဲဒီးတယာ်ဝဲဘၣ်တဘျီဃီလီၤမး, သ့ၣ်ညါဝဲလၢဝဲ, အကဲပှၢ်ကစၢ်မး, တဲ, ဖုဖးဒိၣ်, နဟ့ၣ်ပလီၢ်ဘၣ်န့ၣ် ပစံးဘျုးဘၣ်, ယစံးဘျုးဘၣ်နၤဒိၣ်မးလီၤ, တၢ်ဘျုးလၢနဟ့ၣ်ပလီၢ်န့ၣ်, အိၣ်ကၠိဖိလီၤဒီး, တၢ်ကသွံဟးထီၣ်ဝဲလီၤလီၤမး, မ့ၢ်လၢဒိၣ်ဖု, ဖးလ့ၤခိၣ်တဲအီၤ ဒိၣ်ဖု, တၢ်တဂၤကဲအံၤမတဂၤလဲၣ်, တဲဝဲ, တၢ်တဂၤအံၤ, ကဲ ထံကစၢ်ကီၢ်ကစၢ်မး, ထံကစၢ်ကီၢ်ကစၢ် မ့ၢ်လၢ ဘျီဒီးသ့ၣ်ညါဝဲ, ဆိကမိၣ်လၢမ့ၢ်တၢ်ဝံတၢ်နါတမံၤမံၤဧါဒီး ဖဲမုၢ်ဂီၤတဲဒၣ်သးတနာ်ဒီး, တဲဝဲတၢ်နတနာ်ဘၣ်န့ၣ် အရ့ဒိၣ်ဧါဒိၣ်ဃု, တၢ်ခါအံၤ တဲကၠီၤလီၤသးတဘၣ်ယံၤဘၣ်, ဘျီဒီး အိၣ်ဒီးတကၠိဖိဒီး ဘျီဒီးလူၢ်အံၤန့ၣ် ကၢၤတၢ်ဟဲန့ၣ်, တၢ်ဟဲသီၣ်ပြး ပြး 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 ပြးဘျီဒီး ထံၣ်ဝဲလၢ ထံၣ်ဝဲလၢ ဒိၣ်ဖုတဂၤ, ဒိၣ်ဖုတဂၤန့ၣ် ပှၤ ပှၤန့ၣ်ဒုးခါဆူၣ်ဖိလီၤကစၢၤမှံမှံ, ကဲဒီး အဖံးအညၣ်ရၢန့ၣ် တဖျါသူသူသူမး, ကွၢ်ဒုးဝဲတၢ်တဂၤဒုး ကွၢ်လီၤဝဲဒုးတယာ်ဘၣ်တဘျီဃီလီၤ. မ့ၢ်လၢဒိၣ်ဖုဖးလဲၢ်ကီၢ်ဒီးကွၢ်လီၤဝဲ ဒုးတယာ်ဝဲဘၣ်မး တၢ်ဘၣ်နုၤလဲၣ် အတၢ်လဲၤခီဖျိအံၤ ကွၢ်လီၤဝဲလၢအကလၤ လၢတၢ်တဒုန့ၣ်အကလၤ လီၤထံၣ်လီၤဝဲအီၣ် ထံၣ်လီၤဝဲ ကတၢ်ခီၣ်သၢခီန့ၣ် ကွၢ်လီၤဝဲဒုးတယာ်ဝဲဒုး ကဘၣ်မ့ၢ် ဖံသးပှၢ်ဖဲ ဟဲကိးအီၤသ့ၣ်သ့ၣ်အိၣ်တဘျီတဂၤလီၤ. အီၣ်တဲဝဲ ဒိၣ်ဖု တၢ်တဂၤဒုးမ့ၢ်ကိးဒုးလိၣ်ဘၣ်တဘၣ်လိၣ်ဟးတၢ်ချၢ ဖဲအဒံးလီၤတိၢ်ခါန့ၣ် ပဘၣ်ယၤဆိလီၤ. အဟးတဂၤ ပအိၣ်ခံဂၤညါ ပမၤမ့ၢ်တနၢၤဂၤဒုး ပဘၣ်စံးလီၤ. ဝ့ၢ် ဒိၣ်ဖု ဖးလဲၢ်ခီၣ်ဒီးကနၣ်ထံတဂၤ ဝ့ၢ်ဒိၣ်ဖု မၤမ့ၢ်န့ၢ်မး ပဘၣ်စံးလီၤ. ဘၣ်စံးဝဲမ့ၢ်တစံးဘၣ်ဒီး အိၣ်တီၢ်တဂၤဒီးမၤစၢၤတဘၣ်လၢၤဘၣ်. တဲဝဲ မ့ၢ်ဒိၣ်ဖုဂၤဒုးသူၣ်ဒ့ဒီးသးဒီး ဝံၣ်တၢ်ခါမၤမ့ၢ်နၢၤဘၣ်ဒုးဘၣ်စံးဒုး စံးဘၣ်ပ့ၢ်ဒီး မၤဒုး အသ့ၣ်ထုးထီၣ်ဝဲကျိန့ၣ် မ့ၢ်လၢဒိၣ်ဖု ဖးလဲၢ်ကီၢ်ဒုး ဖးလဲၢ်ကီၢ်တဲဝဲ ဒိၣ်ဖု နသးလၢဖျီ ဝ့ၢ်ကွၢ်ဒၣ် ဟဲစံးဂီၤလၢသုအိၣ်န့ၣ် ဝ့ၢ်ဒိၣ်ဖု အဝဲမၢယဆဲးကိးသ့ ဝဲမၢသုလဲၤလၢတဝီပူၤ လၢသ့တဲ သးဒုးသးတလဲၤဘၣ်. ဘၣ်ဒီးထုးထီၣ်ဝဲကျိ မ့ၢ်လၢဒိၣ်ဖုဖးလဲၢ်ကီၢ်ဒီးထုးထီၣ်ကျိဒီးတမၤယံာ်မၤနီၢ်သးဘၣ်. ခးပိၢ်ထီၣ်ကျိဘၣ်ဃီ ကျိပိၢ်ထီၣ်တၢ် ဘၣ်ဒီး တၢ်ဒုးန့ၣ်ကိးပသူဝဲန့ၣ် ကဲဖံသးပှၢ်ကလုၢ် ကဲသးဝဲပှံၢ်ထီၣ်တၢ်မး ဝဲပှံၢ်ထီၣ်တၢ်ဘျီဒီး ကဲထီၣ်လိၤဆီတလဲထီၣ်သးလီၤ ကဲထီၣ်ဝဲဖံသးပှၢ်န့ၣ် လဲၤစံၣ်အီၤဝဲဖဲစံးကွီၢ်ပူၤ လဲၤစံၣ်အီၤ လဲၤအီၤတဂၤ တၢ်ပိၢ်ဖးပူၤ အလီၤထဲညါခံထုး ပှၤ ဘၣ်ဒိလၢဒွဲအံၤနၤ ဖံသးပှၢ် ကိးလီၤဝဲလၢသွံၣ် မ့ၢ်လၢဒိၣ်ဖုဂၤန့ၣ် ပှံၢ်ထီၣ်တၢ်စ့ဒိၣ်အံၤဘၣ်ဒီး ဝဲပှံၢ်ထီၣ်တၢ်ဒီး ဝဲဟိးဆၢထၢၣ်ဝဲခး ဒီးကျိန့ၣ် ကျိပိၢ်ထီၣ်ကဲန့ၣ်လီၤ တၢ်တမ့ၢ်ကျိချံ တၢ်အူတၢ်ပီဘၣ်ကဲန့ၣ် အတၢ်တဘၣ်နီတမံၤ အတၢ်ဟိးဆၢထၢၣ်မ့ၢ်မ့ၢ် မ့ၢ်လၢဒိၣ်ဖုဖးလဲၢ်ခီၣ်ဒီးကွၢ်တၢ်ဝဲ ထုးကဲညါ မ့ၢ်လၢဒိၣ်ဖုဖးလဲၢ်ခီၣ်တဲ ဒိၣ်ဖု ပှၤသးသးပ့ၤနီၣ်သးချံယၢနၤ သးတဟ့ၣ်ဘၣ်နၤ ကျိချံတၢ်အူတၢ်ပီဒီး တဲဝဲ ဒိၣ်ဖုနမၤတၢ်ခါဒ် သးလီၤချံလၢနဒဲး ဒိၣ်ဖုဖးလဲၢ်ကီၢ်ဒီးဟ့ၣ်ဝဲန့ၣ် ဟ့ၣ်ဝဲကျိချံတိၢ်လီၤဒီး အတ့လီၤဝဲ မုာ်မုာ်နီၣ်တ့လီၤဝဲဝံၤလီၤဒီး ဝဲဟိးဆၢထၢၣ်ဒီး ဝဲလဲၤတၢ်ဖဲစံးကွီၢ်သဲးဝံၤ အဒိၣ်ဖုဖးလဲၢ်ကီၢ်ဒီး ဖုးယဲဒီး ဝံၤ သးဒိၣ်ဖုတၢ်မုာ်လဲၣ် ဘျီန့ၣ် ဝဲလဲၤဝဲခး လီၤပိၢ်လီၤန့ၣ် တၢ်ဝံၤတၢ်ဒုးန့ၣ် လီၤထဲညါခံထုး လီၤထံးခံထုးဒီး ကိးပသူကိးပတီၤ ဖဲပှၢ်တဘ့ၣ်ပူၤလီၤ သီၣ်ကလၢၤပာ် သီၣ်ကလၢၤပာ်လီၤဒီး တၢ်ဘၣ်န့ၣ် တမ့ၢ်ဘၣ်ယဲဒီး တၢ်ဘၣ်န့ၣ်လဲၣ် အကျိချံ တမ့ၢ်လၢဆူၣ်ထဲန့ၣ်တၢ်မးမး ဆူၣ်ထဲန့ၣ်တၢ်ဘၣ်လီၤဒီး မ့ၢ်လၢဒိၣ်ဖုဖးလဲၢ်ကီၢ်ဒီး တံၤလီၤကျိတဘၣ်ဖဲ တံၤလီၤကျိကွၢ်တၢ်ဖၢမုၢ် ဝံၤ မ့ၢ်လၢဒိၣ်ဖု ဖးလဲၢ်ခီၣ်ဒီး လဲၤပှံၢ်ထီၣ်တၢ်ကဲန့ၣ် ဝဲလဲၤအီၤဝဲလၢတၢ်ဝံတၢ်နါဒုးန့ၣ် လဲၤအီၤဘျီဒီး ဝဲလဲၤတီဝဲတၢ်ဝံတၢ်နါဒုးကျိခံပၢ်န့ၣ် လဲၤထံးတံၢ်လီၤဝဲခိၣ်သၣ်ဃံ ထံးတံၢ် ဝဲထူတံၢ်ယီၢ်တံၢ်ယၤခးပၢၤစိပြးန့ၣ် ဒီးကွၢ်လီၤ နၤလၢခံမၤထီၣ်ဘၣ်တဘျီဒီး သးဖိဒီးသးဘၣ်မၤမုာ်မုာ်နီၢ်နီၢ် ကကဲထီၣ်ပှၤကညီ နဟဲမၤသံသးတၢ်ယဲ သးတမုာ်နီၢ်ယဲ ဒီး မ့ၢ်လၢတၢ်ဝံတၢ်နါဒုးဒီး တၢ်ကျိချံဘၣ်နၤဘၣ်တယံာ်ဒၣ် တၢ်ကူၣ်အူနၤကူၣ်အူတယံာ်မး ဝဲဟိးဆၢထၢၣ်ဖျိ လၢဟိးဆၢထၢၣ်ဖျိလၢအဝ့ၢ်ဒိၣ်ဖုအတယာ်တၢ်ဘၣ်နီတမံၤ ဒိၣ်ဖုအတယာ်တဘၣ်နီၤ လၢကစံၣ်ကစံၣ်တပူၤဒီး တၢ်ဒုးဖီၣ်ကဲထီၣ်ဝဲကွၢ်န့ၣ် ကွၢ်ချၢညါကၠီ ဖီၣ်ကဲဝဲကၠီလီၤကစဲးဝဲန့ၣ် တၢ်လီၤကၠီလီၤကစဲးဒီး တၢ်ဖီၣ်တံၢ်အီၤန့ၣ် ဝဲကစၢ် ဖျ့ဖျိတၢ်လဲၤလိနၤ ဝဲဖျ့ဖျိတၢ် ဝ့ၢ်မ့ၢ်ကဂဲၤပျုၢ်မး ကစံၣ်ပူၤဖျဲး တၢ်ဒုးနီၤဒုး ဖီၣ်တံၢ်န့ၣ်က့ၤ ဖီၣ်တံၢ်ဃံးနီၤ ပှၤကဲ မ့ၢ်လၢဒိၣ်ဖုနီၤ အိၣ်စံၣ်ပှၤပူၤဒီး ဟးထီၣ်ဝဲတၢ်ချၢလီၤ ဟးဝဲလၢကျိ ကျိပိၢ်အီၤလီၤဒီး လၢကျိပိၢ်လီၤဒီး တၢ်ဒုးန့ၣ် ပာ်လီၤညါ အဒိၣ်ဖုအပူၤ လၢပာ်လီၤဖူဒီး တၢ်ဒုးန့ၣ် ဘၣ်ဒိယဲ ဘၣ်ဒိယဲန့ၣ် ပှၤလဲၤစံၣ် ယါဖှိၣ်အီၤ ခံဒု ခံဂၤခံဂၤယဲန့ၣ် ပှၤဝဲတချုးတၢ်ခံ ပှၤလဲၤထံးတံၢ်အထူတံၢ်ယီၢ်တံၢ်အခးပၢၤ ပှၤယါအိၣ် ကမီၤဖိချုးဒီး ဝဲတုၤလၢအတၢ်ဆါခါန့ၣ် ကိညၣ်လီၤကလီၤ အိၣ်ဝဲဟူကလၢဝဲခါလီၤဝဲညီခံဒုတဒုအ့စ့ တၢ်ဘၣ်န့ၣ် ဝဲကၠိတဆူၣ်ထဲန့ၣ်တဘၣ် ဒုးဝဲယါဝဲန့ၣ် ပၢဝဲန့ၣ် ကနိလီၤသးခံဂၤတဂၤ ကနိခံခူၣ်လီၤသး ထူတံၢ်ယီၢ်တံၢ်လီၤသး ခးပၢၤလီၤသး ဆိပရာ ဒုး အိၣ် ပှၤဝဲမ့ၢ်လၢဒိၣ်ဖုဖးလဲၢ်ကီၢ်ဒီး ဆိကမိၣ်ဒီးပှၢ်တၢ်ဝဲဒီးစံးတပျ့ၤဘၣ်န့ၣ် သးဘၣ်ဟဲလီၤလၢခံတဘျီဒီး သးမ့ၢ်ဟဲလီၤလၢခံတဘျီမး ဘၣ်ဟဲမၤမုာ်နီၤ အိၣ်ဒိၣ်ဖု စံၣ်အီၤတဘျီညါဒီး စံၣ်နီၤ ဝဲလၢစံၣ်န့ၣ်ဒီး ဒိၣ်ဖု ဖးလဲၢ်ကီၢ်တ ဝဲဒိၣ်ဖုဖးလဲၢ်ကီၢ်တယၤတၢ်ဘၣ်နီတမံၤ ဝဲဝဲတဂၤစံၣ်ဒီးတခွဲးတံၢ်လီၤသး ကိးပသူအစံၣ်တအိၣ်ဒီး ဝဲစံၣ်နၤစံၣ်ယၤစံၣ် တၢ်ဒုးန့ၣ်ဒီး ကွၢ်လီၤသးဘျီဒီး နံၤထီၣ်ဝဲန့ၣ် နံၤဆဲးအဲးဝဲန့ၣ် ဝဲနံၤထီၣ်ဝဲပှၢ်ပူၤ သုကဟဲလၢခံ သုမ့ၢ်ဟဲယကမၤသံသုဒ်သုခံ ဝဲမ့ၢ်လၢဒိၣ်ဖု ဖးလဲၢ်ကီၢ်ဒီးပှၢ် မ့ၢ်မၤသံမၤဘၣ်ဘၣ်စံၣ်ပူၤလံတဘျီညါ ဝဲစံၣ်ပူၤတၢ်ဒ်န့ၣ် လီၤမၢ်ပ့ၤ မ့ၢ်လၢဒိၣ်ဖုဖးလဲၢ်ကီၢ်ဒီး ဒိၣ်ဖုဖးလဲၢ်ကီၢ်ဒီး ဟဲက့ၤစံၣ်လူၤယၤဝဲခံ ဟဲက့ၤစံၣ်လူၤယၤဝဲခံလီၤဒီး ဟဲက့ၤစံၣ်တမုၢ်ဟါတၢ်ခံး ဟဲက့ၤတုၤလၢသဝီပူၤလီၤဒီး မုၢ်ကွၢ်ညါ ဘၣ်လၢ 6 နၣ်ရံၣ် ဝဲ 5 နၣ်ရံၣ် 6 နၣ်ရံၣ်လီၤဒီး တၢ်ဘၣ်လၢ ပှၤဒူဖိသဝီဖိသ့ၣ် အကလဲၤဃုခး ကလဲၤလီၤလၢ ကလဲၤဃုဖဲးသံၣ်မး လဲၤဖဲးဃုဖဲးသံၣ်အဃိန့ၣ် မ့ၢ်လၢ အဒိၣ်ဖုဖးလဲၢ်ကီၢ်ဒီး တဲပှၢ်ဒိၣ်ဖုတဘျီညါဒီး သးမၤစၢၤနၤန့ၣ်န့ၣ်မး သးကလဲၤကိး သးဒိၣ်ဖုတဂၤ မး သးကဟဲမၤစၢၤနၤ သးလဲၤဝံၤမး သးကဟဲက့ၤမၤစၢၤနၤ မ့မ့ၢ်လၢဒိၣ်ဖုအတဲအီၤ ဒိၣ်ဖု တဘၣ်နီတမံၤဘၣ်ယၤ နလဲၤကိးနဒိၣ်ဖုအမ့ၢ်န့ၣ်ဒီး ဟဲကိး ယကလဲၤပျးသုခံ သးတမုာ်ဘၣ်. ဘျီဒုးတုၤလၢ အိၣ်ဒီးတကၠိၢ် ဘၣ်တသီခံသီဘျီဒုး ဒိၣ်ဖုဖးလဲၢ်ကီၢ်ဒုးလဲၤဝဲလၢအဒိၣ်ဖုအအိၣ်န့ၣ် ဘၣ်လဲၤတၢ်ဒုးအိၣ် တ့တၢ်တသီခံသီလၢန့ၣ် လဲၤဝဲတုၤလီၤဒုး လဲၤတိၢ်လီၤသးဒိၣ်ဖုအပမ့ၢ်တဲလၢဖုၣ်န့ၣ်လီၤဒုး အသ့ၣ်တဲသကိးဝံၤလီၤဒုး ကိးဝဲဒိၣ်ဖုဘျီဒုး ဒိၣ်ဖုဟဲဝဲန့ၣ် တၢ်ဒိၣ်ဖုလီၤန့ၣ်လၢညါဒုး ရ့လီၤသးမး ရ့လီၤသး ရ့လီၤသးဘျီဒုး အသ့ၣ်မုာ်လီၤသး မုာ်လီၤသးနီၢ်ဆံးခါလံ လဲၤမၤလိ တၢ်ကူၣ်ဘၣ်ကူၣ်သ့ဒ်သိးသိးနာ်က့ အသကိးဒုး ဃုတၢ်ကူၣ်ဘၣ်ကူၣ်သ့အါမ့ၢ်အီၤကဲ တၢ်ဘၣ်နုၤလၢအီၤဒုး အဝဲမၤလိသရၣ်ခံဂၤလီၤ. မ့ၢ်လၢအသကိးမၤလိသရၣ် လွံၢ်ဂၤယဲၢ်ဂၤဃုဂၤလၢန့ၣ် အဃိန့ၣ်တၢ်ကၠိမၤဆူၣ်ကဲ ဘျီဒုးဟဲက့ၤဝဲန့ၣ် ဟဲက့ၤအသ့ၣ်တဟးလၢလံဘၣ် ဟဲက့ၤလီၤခီလီၤ. ဟဲက့ၤ ဟဲက့ၤ ဟဲက့ၤတုၤလၢမ့ၢ်တဲလၢဖုၣ်လီၤ ဟဲက့ၤတုၤဝဲလၢသဝီပူၤန့ၣ် ဟဲက့ၤတုၤလၢသဝီပူၤလီၤဒုး မ့ၢ်လၢဒိၣ်ဖုအအိၣ်ခိးကွၢ်လၢ်ဝဲသ့ၣ်ခိၣ်န့ၣ် ပှၢ် ခိးကွၢ်လၢ်ယၤလၢတၢ်သူၣ်စူၤသးစူၤန့ၣ် အဒိၣ်ဖုန့ၣ် လဲၤကိးဝဲအီၤန့ၣ် ဒိၣ်ဖုလဲၤကိးဝဲအီၤလီၤ ပှၢ် ကၢ်သူဝဲဒိၣ်ဖု နဟဲက့ၤလံဧါ. ဝဲလဲၤသးအိၣ်ခိးကွၢ်နၤညါဖးယံာ်လံဒီး ဆိကမိၣ်သးမ့ၢ်နတဟဲက့ၤလၢၤဘၣ် နလဲၤမ့ၢ်နလဲၤအိၣ်တီၢ်လဲၤန့ၣ် စံၣ်ပူၤဖျဲးနသးဝဲဆိကမိၣ် ဘျီဒုး အဟဲက့ၤ အဒိၣ်ဖုန့ၣ်ဒုး ဟဲပၠးဝဲသ့ၣ်ခံ ဝဲကွၢ်ဝဲဒုး မ့ၢ်သးဒိၣ်ဖုသကိးတဂၤဒုး လီၤယူးယီၣ်ပာ်ကဲမုာ်မုာ်နီၢ်နီၢ် တဲသကိးဒီး တဲသကိးဒီးအသ့ၣ်ခံဂၤန့ၣ် တဲဝဲ တဲ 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 တဲမုၢ်ဘၣ်လီၤဒီးတဟါဒီးဘျီဒုး အဒိၣ်ဖုက့ၤဝဲလၢဟံၣ်န့ၣ် က့ၤဝဲလၢဟံၣ်လီၤ ကိးအီၣ်ဝဲအဒိၣ်ဖုခံဂၤန့ၣ် အဒိၣ်ဖုခံဂၤန့ၣ် တၢ်မၤဘၣ်တၢ်ဟဲက့ၤတုၤဘျီဒုးဒီး လဲၤအီၤဝဲလၢန့ၣ်လီၤ ဘၣ်ဖီမ့ၢ်ဖီချုး ဘျီလဲၤအီၤဝဲလၢန့ၣ် တၢ် လဲၤအီၤတုၤဘျီဒုး အီၣ်ဝဲမဲာ် အီၣ်သကိးဝဲမဲာ် အီၣ်မဲာ်ဒုးတၢ်တအိၣ် ထဲန့ၣ်တယုၢ်ဘၣ် တၢ်ဘၣ်နုၤလၢ အသကိးတတဲပာ်အီၤယုၢ်ဘၣ် ဟဲက့ၤကတုၤဆဲန့ၣ် ဆဲန့ၣ် အသကိးမ့ၢ်တဲပာ်အီၤဆဲန့ၣ်ဒုး ကဖီဝဲကသူဝံၤမး ဖီဝဲဆီညၣ်သ့ၣ်ဧါ အဝဲန့ၣ်အီၤဒုး အဟဲက့ၤအီၤဒုး အဝဲတဲတဲတလၢလီၤဒုး ဘၣ်အီၣ်ဝဲမဲာ်န့ၣ် ညၣ်အုၣ်ထံ ဒီးတၢ်ဒိးတၢ်လၣ်ဒီးတန့ၢ်သၣ်ဒီး ဖိသံဒီးဖိဆံၣ်ဒီး အီၣ်ဝဲန့ၣ် အီၣ် အီၣ်ဝဲဒိၣ်ဖု ဖးလဲၢ်ကီၢ်ဒုး အီၣ်ဝံၤလီၤဒုး တဲသကိးတၢ်ဒီးဒိၣ်ဖုန့ၣ်အမါ တဲသကိးတၢ် တုၤလၢတဲသကိးတၢ်အိၣ်တကၠိၢ်ဖိလီၤဒီး အဒိၣ်ဖုအီၣ်မ့ၤဝံၤလီၤဒီး ဝဲတဲသကိးတၢ်ဒီးသတးဖိလီၤဒီး ဝံၤနီၤ မ့ၢ်တဲလၢဖုၣ်လီၤကဲအီၤလံ မုၢ်ပမ့ၢ်တဲလၢဖုၣ်ဒီးဘျီဒီး မုၢ်ဝါထီၣ်တဝီလီၤဘျီဒီး လဲၤဝဲလၢပှၢ်ပူၤနီၤ လဲၤဝဲလၢပှၢ်လီၢ်လီၢ်တဘ့ၣ်တဖၣ် ဖံသးပှၢ်မၤသံဝဲ ဒိၣ်ဖုဖးလ့ခိၣ်တၢ်ဖိန့ၣ် အသ့ၣ်လဲၤဝဲဒၣ်ဝဲသၢဂၤန့ၣ် လဲၤဒၣ်ဝဲသၢဂၤန့ၣ်ဘျီဒီး မ့ၢ်တဲလၢဖုၣ်အသ့ၣ်ဒီး တတ့တၢ်တဲလၢသ့ၣ်ခံလၢၤဘၣ်ဘျီန့ၣ် ကဝီၤလီၤဝဲဆံတကဝီၤလီၤ မၤလီၤဝဲဆံတကဝီၤ လၢဒိၣ်ဖုဖးလဲၢ်ကွၢ်တၢ်န့ၣ် မၤလီၤဝဲဆံတကဝီၤလီၤဒီး ဒိၣ်ဖုလၢအလဲၤကိးဝဲတဂၤန့ၣ်ဒီး တၢ်မၤအိၣ်ဝဲဖဲဆံကဝီၤပူၤန့ၣ် အိၣ်လီၤဒီး မ့ၢ်ဒိၣ်ဖု ဖးလဲၢ်ကွၢ်အဒိၣ်ဖုဂၤနီၤဒီး ဆ့ၣ်နီၤအါထိးန့ၣ် အါထိးဒၣ်န့ၣ် တမီၢ်ဘၣ် မုၢ်လီၤယဲၢ်ယၤလံ ဘၣ်လူၤ လူၤဆ့ၣ်မၤဆ့ၣ်န့ၣ်လံ အဝဲစံးတယါဝံၤဘျီဒီး ကၠီထီၣ်မဲာ်အသ့ၣ်တဲသကိးတၢ် တဲသကိးလီၤဒီး တဲဒၣ် တဲ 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 တၢ်လၢယံၤန့ၣ် ကၠီတၢ်ဟဲသီၣ်န့ၣ် တၢ်ဟဲသီၣ်ပြး ပြး လီၤတၢ်နံၤဘၣ် နံၤသီၣ်ဘၣ် ကၠီဖံသးပှၢ်နံၤသီၣ်န့ၣ် ဖဲပှၢ်ပူၤန့ၣ် လီၤကလၢာ်ပာ်ဝ့ၢ် မ့ၢ်လၢဒိၣ်ဖု ဖးလဲၢ်ကွၢ်သကိးဒီး ဝဲကွၢ်ဒီး သူၣ်ဒ့ဒီသးဒ့ဒီတအိၣ်နီတစဲးဘၣ်ပှၤ တၢ်လဲၤခီဖျိအါအံၤ တၢ်လဲၤခီဖျိအါအံၤဘျီဒီး မ့ၢ်လၢဒိၣ်ဖု ဖးလဲၢ်ခိၣ်ဒီးပှၢ်တဘျီညါဒီး ဆိကမိၣ်ဝဲဒီး သးဒိၣ်ဖုသကိးတၢ်ဒီး မၤမ့ၢ်တန့ၢ်ဧါဒီး သးဒ်သးတၢ်ဟဲဝံၤအၢန့ၣ် မ့ၢ်ဘၣ်စံၣ်လီၤဒီးထွံၣ်သံ ဒီး အသ့ၣ်တၢ်ဒုးန့ၣ် ဟဲတုၤလီၤဒီး ဟဲလီၤလၢအသ့ၣ်အိၣ်န့ၣ် တဲဝဲ အါ သုဟဲလီၤလံဧါ, ဆိကမိၣ်သးမ့ၢ်သုတဟဲလၢၤဘၣ်ဒီး အိၣ်ခိးကွၢ်လၢ်ညါသုခိၣ်တစးသီလံ, ပှ့ၤတဘျုးသီလံ, တဲဝဲ, သးဒ်သးတစံၣ်ပူၤဖျဲးသးသးယဲဘၣ်, သးကဘၣ်ဟဲဟ့ၣ်ဒိၣ်ဖု ဖးလဲၢ်ခီၣ်တဲ, တဲဆၢထီၣ်, တဲဆၢထီၣ်လီၤဒီး ဝဲမ့မ့ၢ်လၢဒိၣ်ဖု ဖးလဲၢ်ခိၣ်ဒီး ဝဲပျံၤသူၣ်ပျံၤသးဖုးတၢ်ယဲ လၢတၢ်တဒုန့ၣ် ဟဲစံၣ်ဝဲဒီး ဟဲစံၣ်ဝဲဒီး ဟဲစံၣ်အီၤဘူးထီၣ်ကတုၤထီၣ်တၢ် တၢ်အိၣ်တဖၣ်ယံၤညါ ဘၣ်ဟဲတၢ်ဒ့ၣ်စၢၤဖးယံၤ, ဟဲစံၣ် ဟဲစံၣ် ဟဲစံၣ်မ့ၢ်လၢ အဒိၣ်ဖုဖးလဲၢ်ခိၣ်ဒီးတဲဝဲ ဒိၣ်ဖုဖးလဲၢ်ခီၣ်သကိးမး, တဲဝဲသကိးန့ၣ် လၢ ဒိၣ်ဖု ဘၣ်မၤတၢ်မံၤမံၤလၢ တမၤတၢ်နီတမံၤဘၣ်ဒီး ပအိၣ်ဖဲစ့ၢ်ကီးပူၤတစ့ဘၣ်လၢ လၢတဲထီၣ်ဝံၤ ဒိၣ်ဖုဂၤန့ၣ် ထုးထီၣ်ဝဲတၢ်လၢအကိာ်, ထုးထီၣ်ဝဲတၢ်တမံၤ ကဲသိး ပမ့ၢ်တဲလၢ ပျံၤဒုး ပျံၤလီၤမးန့ၣ် အဝဲအိၣ်ဒၣ်န့ၣ်တမံၤဝဲ ကဲသိး တဲပတဲတဘၣ်ဘၣ်, ဒီးကွံာ်လီၤဝဲလၢတၢ်န့ၣ် ကဲထီၣ်ဝဲလၢဂုၢ်တဘိ, ကဲထီၣ်ဝဲလၢဂုၢ်, လူၤအ့ၣ်လူၤဖးလီၤသး လူၤကနိလီၤဝဲသးလၢ တၢ်တဒု တၢ်ဂုၢ်ဘိနီၣ်ဂုၢ်ဖးဒိၣ်, ကဘၣ် ပှၤ 40 50 ခီၣ်ဒ့တပၤယၤ, ကဘၣ်ဘၣ်လဲၣ်န့ၣ် ပှၤလၢဒိၣ်တၢ်ထီၣ်ထီၣ်မီၤမီၤန့ၣ်မး, ဝဲအ့ၣ်လီၤသးကနိလီၤသး, ဝဲမ့မ့ၢ်လၢတၢ်တဒုဒီး ဝဲကနၣ်ဝဲဒၣ် ဝဲတၢ်ဂၤဒုးကၠိဆူနၤ, ကၠိဆူဒီးသးမ့ၢ်မၤသးမၤတပ့ၢ်ဘၣ်, ဝဲနမၤတပ့ၢ်န့ၣ် ဘၣ်ပၢၤပဲာ် မ့ၢ်စံၣ်ဒုးတၢ်ခံဂၤဒုးကတဲ အဒုးမဲာ်ကၢ်လၢာ်လီၤ, ဘျီဒုး မ့ၢ်လၢဒိၣ်ဖု ဖးလဲၢ်ကီၢ်ဒုးထုးထီၣ်ဝဲကျိန့ၣ်, ထုးထီၣ်ကျိလီၤခးတအံၤလီၤပျးဝဲဖဲန့ၣ် ခံထံၣ်သၢထံၣ်, အဒိၣ်ဖုဖးလဲၢ်ကီၢ်ဒုးခးတအံၤလီၤပျး, ဒီးဒိၣ်ဖုဖးလံာ်ခိၣ်ခးတအံၤလီၤပျး, နခးတအံၤယၤဒ်တၢ်ဒုးန့ၣ် မၤတဘၣ်နီတမံၤ, ကစံၣ်ပူၤဖျဲးလီၤဒီး မ့ၢ်တဲသးမ့ၢ်စံၣ်ဒုး သးစံၣ်န့ၣ် နဘၣ်စံၣ်ဘၣ်ဃုအခိၣ်နူာ် ဒုးဝဲခီခီ ဆိကမိၣ်ဝဲခီခီ ပျဲပျးကျိချံခီခီ, ဝဲဆိကမိၣ် ဝဲလၢခိၣ်နူာ်ပိာ်လီၤဒုး ဝဲဝဲစံၣ်န့ၣ် လၢဝဲထိ ဝဲနံၤ ကဝဲထိၣ်ထံးဝဲဂုၢ်ဘိန့ၣ် ခိၣ်သၣ်ဃံဒီး တၢ်ကပၤထိၣ်ထံးလီၤတၢ်မူလီၤဒီး ဝဲကအံၣ်လီၤဝဲလၢပှၢ်ပူၤ, အံၣ်လီၤဝဲထိလီၤခိၣ်လိၤလူၢ်လ့ပူၤတက့ၢ်န့ၣ်, နဒုးအဘၣ်ဒိဘၣ်ထံးဒုးသွံၣ်လီၤယွၤ မနုၤလီၤယွၤ, ဆိပျးလံနီၤ, ဒီးစံၣ်န့ၣ် စံၣ်န့ၣ် စံၣ်တကဲဒိၣ်ဒိၣ်လီၤမး တၢ်န့ၣ် ဘၣ်ဒိဖးနးလံ တၢ်ဘၣ်ဒိဖးနးလံ, ဒီးအသ့ၣ်လဲၤလူၤပျးဝဲ, အသ့ၣ် sorry တဲမး, ဘျီသ့ၣ်အိၣ်မုၢ်ဝါထီၣ်ဟ့ၣ်ဘျီဒီး ကိးအီၣ်သးသၢဂၤဘျီလဲၤလီၤဝဲလၢတဝီပူၤ, လဲၤလီၤဝဲလၢ sorry လဲၤလီၤဝဲတဝီပူၤမ့ၢ် လဲၤလီၤဝဲလူၢ်လ့ပူၤ လဲၤလီၤဝဲလၢလ့တတီၤန့ၣ်ဘျီဒီး လဲၤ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  မ့ၢ်ဘၣ်လဲၤတဘျုးပနံး, ပနံးအိၣ်ယဲၢ်ပနံးဃုပနံးနွံပနံး ပနံးရၢန့ၣ်ညါ, လဲၤဝဲတုၤဖဲန့ၣ်ဘျီဒီး အိၣ်ဝဲ တၢ်နုာ်အုၣ်ယၢ်ပာ်နၤဖဲတၢ်ခိၣ်တၢ်ဃၢၤ, ထံၣ်ဝဲမ့ၢ်ဝဲခိၣ်သၣ်ဃံကိးဧါ မ့ၢ်ဝဲစုဧါ မ့ၢ်ဝဲခီၣ်ဒ့ဧါ, မ့ၢ်ပိာ်မုၣ်အပိာ်ခွါ အိၣ် တၢ်ဒုးန့ၣ်အီၣ်ညါ ဘၣ်ဒီးပှၤဟဲထီၣ်န့ၣ်ဒုး ပှၤတပူၤဃီဃီဘၣ် အါလၢပှၤသံလီၤ. လီၤဒုးတဲသကိးထီၣ်ဝဲအသ့ၣ်သၢ, တဲတဲ လီၤဒုးလဲၤဃီၤဝဲလၢတၢ်ကိးပူၤန့ၣ် မၤထီၣ်ဝဲလၢဆိခံမး, မၤဝဲဆိခံလီၤ လဲၤဝဲလဲၤလဲၤလဲၤလီၤ, ထံၣ်ဝဲလူၢ်လ့ၤပူၤ ကတၢ်မံဒီးဖဲ လ့ခိၣ်ဒီး တၢ်မံလ့ခိၣ်မး တၢ်လ့ဘ့ၣ်ဘၣ်ဖးလဲၢ်လိာ်အသးဖဲ ကျါလီၤသးဖဲလီၤ မံဒီးဝဲဖဲ မံဒီးဝဲဖဲန့ၣ်လီၤဒုး လဲၤအီၤဝဲလီၤဒုး ဘၣ်ကွၢ်ဝဲဒုး တၢ်ဒုးကဘၣ်ဘၣ်ဖံးသးပှၢ်လီၤတံၢ်လံ, လဲၤလီၤဒုးပညိၣ်ဝဲကျိန့ၣ် မ့ၢ်လၢဒိၣ်ဖု ဖးလဲၢ်ကီၢ်တဂၤန့ၣ် သကိးတဲ ဆူတဘၣ်လိၣ်ပညိၣ်ကျိဘၣ်, မ့ၢ်ခးနၤခးလီၤဝဲကျိချံလီၤ. လီၤဝဲတုၤလၢ ထံၣ်ဝဲလီၤဒုး အီၣ်ဖံးသးပှၢ်တၢ် အတၢ်သံဖးယံာ်လံ, ပှၤကညီလူၢ်ညါတခံးန့ၣ်လံနီၤ, ကဘၣ်ဘၣ်လူၢ် ပှၤကဘၣ်အိၣ်လၢနံၣ် 100 ဘျဲၣ် 200 ပှၤကနၢၤလၢာ်လံ. ကွၢ်ဝဲပှၤဖံးသးပှၢ်ဒုး မ့ၢ်အမၤမနုၤလဲၣ်, ကၤတၢ်သူ သိးတၢ်သူ, ကဖံးညၣ်ရဲၣ်နကွၢ်န့ၣ် ပကွၢ်တဖျါဒိၣ်ဒိၣ်လီၤ, အမဲာ်သၣ်ဒုးနကွၢ်ဘၣ်မုာ်မနီၤနီၤ, ဖံးသးပှၢ်အမဲာ်သၣ် အမဲာ်သၣ်လိၤရဲၣ်န့ၣ် ကအိၣ်ဒီးအံးကွဲးအတၢ်အူတၢ်ပီမနုၤ ဒီရူၢ်နီၤ, သူတၢ်လၢသူတက့ၢ်မး သူက့ၤလီၤဒုး ကွၢ်ထံအီၤဝဲ ဖံးသးပှၢ်ဒုး အသ့ၣ်ဟဲက့ၤထီၣ် ကၠီၤဝဲလၢတၢ်ချၢမး, ကၠီၤထီၣ်ဝဲလၢတၢ်ချၢလီၤဒုး ဒီးပှၤဃံရဲၣ်န့ၣ် မ့ၢ်လၢဖံးသးပှၢ်ဃံနီၤဒုး ကုၢ်လီၤဆီဝဲလီၤ, ကုၢ်ထီၣ်ဝဲတပူၣ် မ့ၢ်လၢပှၤလၢဖံးသးပှၢ်န့ၣ်အီၣ်ဝဲဒူၣ်န့ၣ်ဒုး ကုၢ်လီၤဆီပူၣ်န့ၢ်ဝဲကျဲ ရဲၣ်ဝဲထံမုာ်မုာ်နီၢ်နီၢ်လီၤဒုး မၤလီၤဝဲလၢဘၣ်တ့ ဘၣ်ဒုး တဲ သးတၢ်ဖံးတၢ်မၤဝံၤလံ မ့ၢ်လၢဒိၣ်ဖု ဖးလံာ်ခိၣ်ဒုး ဖးလံာ်ခိၣ်ဒုးသူၣ်ခုသးခု တၢ်ဘၣ်န့ၣ်လၢပှၤမၤသံနီၤ တၢ်ဒုးန့ၢ်လၢ သူၣ်မံသးမံလီၤမး, တၢ်ပှၤမၤလၢပှဲၤန့ၣ် အတၢ်မုၢ်လၢ်လီၤမး. က့ၤလီၤဝဲလၢတအိၣ်ပူၤ, က့ၤလီၤ က့ၤ က့ၤ ပမ့ၢ်တဲလၢဖုၣ်လီၤဒုး က့ၤလီၤတုၤဝဲ, က့ၤလီၤတုၤလီၤဒုး ဝဲပှၤအိၣ်ခိးကွၢ်သ့ၣ်လၢ တၢ်သူၣ်ခုသးခု တၢ်သူၣ်မံသးမံနီၤ, ကဲပှၤတၢ်မုၢ်လၢ်အိၣ်လီၤမး, ဝဲပှၤစံးဘျုးစံးဖှိၣ်ဝဲ ဒိၣ်ဖုဖးလဲၢ်ကီၢ်တဂၤန့ၣ်သကိးန့ၣ်, ဒိၣ်ဖုဖးလဲၢ်ကီၢ်တဂၤသကိးန့ၣ်ဘျီဒုး ဝဲတၢ်သူၣ် ပှၤသူၣ်မံသးမံ မ့ၢ်တဝီသးပှၢ်န့ၣ် စံးဘျုးစံးဖှိၣ်ဝဲန့ၣ်, တဲဝဲပှၤဒိၣ်ဖုမ့တမ့ၢ်လၢနဃိဒုး တဝီဖျၢၣ်ဒုးကဘၣ်လီၤဘၣ်တၢ်ကီတၢ်ခဲန့ၣ် ပလဲၤဒွးလၢဝံအိၣ်န့ၣ်, ဝံတဲဝဲလၢပှၤမၤသံတၢ်ဒုးနမ့ၢ်တန့ၢ်ဘၣ်ဒုး တၢ်ဒုးကဟဲလီၤလၢတဝီပူၤမး, လီၤ တဲ တၢ်အဝဲဖဲတချုးက့ၤဘၣ်လၢပှၤဟ့ၣ်ဘၣ်ဒီး တၢ်ဘူးတၢ်လဲက့ၤမနုၤလဲၣ် ဝဲတဟံးဘၣ်, တဟံးဘၣ်န့ၣ် ပှၤဟ့ၣ်န့ၢ်ဆူၣ် ပှၤဟ့ၣ်နၤလၢတၢ်သူၣ်အိၣ်သးအိၣ်လီၤဒုး မ့ၢ်ဟံး, တုၤလၢဒိၣ်ဖုန့ၣ် ဝဲပှၤက့ၤစၢၤဝဲလၢလံန့ၣ်, က့ၤစၢၤမ့ၢ်လၢဒိၣ်ဖုဒီး အမါတဂၤနီၤဒုး သူၣ်ဖှံသးညီလီၤဒုး ပမ့ၢ်တဲလၢဖုၣ်လီၤဒုး တၢ်လၢပျၢၤကတၢၢ်ဖဲန့ၣ် တၢ်ဘျုးတၢ်ဖှိၣ်ကိးဂၤဒဲးလီၤ. မုၢ်ဂၢ်ဖါတံၢ် ပှၤလၢကနၣ်အံၤတၢ်လၢပျၢၤသ့ၣ်တဖၣ် ယစံးဘျုးစံးဖှိၣ်ဘၣ်သုကိးဂၤဒဲးလီၤ. တၢ်ဘျုး.